FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ်ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်ဃဲၤပူယိယိဖိတဖျၢၣ်ဒီးနီၤ, ကဲဝဲဒၣ်တၢ်ဒိတၢ်တဲာ် တၢ်တဖျၢၣ်န့ၣ် သးပှၢ်ဒီးကနၣ်သ့, ဖိသၣ်ဒီးကနၣ်ဂ့ၤလီၤနီၤ. အဃိန့ၣ် တၢ်တဖျၢၣ်ဒ်ယယုၢ်ထီၣ်ခိၣ်တီလၢ တၢ်ဒဲးဘးအဘူးအလဲနီၤ, တၢ်ဒဲးဘးအဘူးအလဲ. တၢ်တဲတဖျၢၣ်ဒီးအိၣ်ဝဲဒၣ်တကူာ်လီၤ. လၢခံသုမ့ၢ်ထံၣ်လၢယပာ်လီၤတၢ်ဂီၤန့ၣ် သုမ့ၢ်ထံၣ်လၢအခိၣ်ဒီန့ၣ် မ့ၢ်အိၣ်ဒၣ်အလါလါန့ၣ် ဘၣ်သ့ၣ်ညါန့ၣ် တၢ်တဲတဖျၢၣ်ဂီၤလီၤ. အဃိန့ၣ် ဒ်လဲၣ်ဂ့ၤလဲၣ်န့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်လၢပျၢၤန့ၣ်လီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤ, ပှၤအမါတဂၤန့ၣ် ဘၣ်တၢ်ကိးဝဲဒၣ်မံၤလၢ နီၢ်တၢၢ်ကွဲၤ, နီၢ်တၢၢ်ကွဲၤနၤ. မ့မ့ၢ်လၢအဝၤန့ၣ် ဘၣ်တၢ်ကိးဒၣ်မံၤလၢ ဖါသူဃာ်, ဖါသူဃာ်နီၤ. မ့မ့ၢ်အမါန့ၣ် ကဲဒၣ်ပှၤကညီတဂၤလၢ ဖံးတၢ်မၤတၢ်ဆိၣ်ယ့ၣ် တသ့ဖဲသ့ တၢ်ဖံးတၢ်မၤအိၣ်အသိးန့ၣ် ကစၢ်ဂုာ်ကျဲးစၢး. အဃိန့ၣ် အဝဲသ့ၣ်နီၢ်ဒီမါဝၤခံဂၤန့ၣ် ကဲဒၣ်ပှၤနီၢ်ဖှီၣ်နီၢ်ယာ်, မၤလၢဂီၤအီၣ်လၢဟါ, မၤလၢဟါအီၣ်လၢဂီၤလီၤ. တၢ်မၢလီၤဆီဒၣ်တၢ်လၢအဝၤဖါသူဃာ်တဂၤန့ၣ် ကဲဒၣ်ပှၤကညီလၢပှၤတၤကျိၣ်တၤစ့ဆူၣ်နၤ. ဘၣ်မနုၤဃိခဲအံၤန့ၣ် ဆၢကတီၢ်ခါန့ၣ် ဒ်သိးလၢညါလၢပျၢၤပှၤတၤကျိၣ်တၤစ့န့ၣ်အီၤဒ်န့ၣ် အါတက့ၢ်လၢအိၣ်ဒၣ်ပှၤတဲာ်တဖှံဆီ. အဃိန့ၣ် အဝဲကျိၣ်မ့ၢ်အိၣ်စ့မ့ၢ်အိၣ်တဘၣ်ဘၣ်တပျၢ်ပျၢ်န့ၣ် တၢ်တဲဝဲဒၣ်လဲၤတဲာ်တဖှံဆီ. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဝဲဒၣ်ဒီမါဝၤခံဂၤဒ်မၤတန့ၢ်အီၣ်တထီၣ်ဘၣ်, ကျိၣ်ဖိစ့ဖိဒီးတအိၣ်ဘၣ်နၤ. ဘၣ်မနုၤဃိလဲၣ် အမါန့ၣ် မ့ၢ်ဖံးတၢ်မၤတၢ်န့ၣ် ကျိၣ်ဖိစ့ဖိန့ၣ် ဖဲလဲၣ်န့ၣ်န့ၣ်န့ၣ် အဝၤဃ့အတၢ်ဘျီဒီး မၤဝဲတဘၣ်တၢ်ကစၢ်အဲၣ်ဘၣ်ဝဲအဝၤက့ၤ တဘျီဟ့ၣ်လီၤဝဲအဝၤန့ၣ်, အဝၤန့ၣ်လဲၤတဲာ်တဖှံဆီပှဲၤဘျီလဲၣ် အါတက့ၢ်လၢအစိၤလီၤ. မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဒ့ၣ်ထီၣ်ကမၣ်ယိၤနၤဧၢ အဝၤန့ၣ်. ပှၤဘၣ်တနံၤန့ၣ် ကစၢ်ဆိကမိၣ်နၤအပှၤ အိၣ်ဖဲကစၢ်ဒူကစၢ်တဝီဒီးတမုာ်လၢၤဘၣ်, အိၣ်တဘူၣ်လၢၤဘၣ်နၤဧၢ. ဒ့ၣ်ထီၣ်ကမၣ်ယိၤဒီဒူၣ်ဒီထၢဒီးလီၢ်မ့ၢ်တတိၤဘၣ်ဒီး တၢ်ပှၤကမၤသံပှၤနၤ. ပှၤဘၣ်တနံၤန့ၣ် အဝဲဆ့ၣ်နီၤတဲသကိးတၢ်ဒီးအမါနၤဧၢ, ပှၤမုၣ်ပှၢ် ပှၤမုၣ်ပှၢ် အအံၤ တမံၤမံၤမ့ၢ်မ့ၢ်ဒီး ပလဲၤပၠီလၢသဝီဃၣ်ဃၢၤယါနၤ လၢတၢ်လီၢ်လၢအယံၤန့ၣ်, ဒီးပှၤဖိပှၢ်န့ၣ် နကလဲၤပၠီတၢ်လီၢ်လၢအယံၤဒီး ဒီးမ့ၢ်န့ၣ်လံာ်ဖံဖိဃီဖိတဒူၣ်အံၤမး တၢ်တဲအီၤပဟံၣ်တဖျၢၣ်အံၤမး, လၢလီၤကီဟံၣ်လၢလီၤကီဃီဘၣ် တၢ်တဲအီၤပှၤမုၣ်ပှၢ် ပဟံၣ်တဖျၢၣ်ဒီးတမ့ၢ်လၢအဒိၣ်အထီယံၤဘၣ်. ပအိၣ်ဖဲဒူပူၤတဝီပူၤဖဲဒီး ပှၤပမၤတၢ်နံၣ်ပှဲၤလါပှဲၤဒီး တမ့ၢ်လၢပစုကျိၣ်စုစ့န့ၣ်ဘၣ်, ပကဖျီလၢဆူမဲာ်ညါလီၤ. ဘၣ်သ့ၣ်သ့ၣ်ဒီး ကကုဒီးတၢ်မ့ၢ်သူၣ်ကညီၤသးကညီၤပှၤဒီး ဘၣ်သ့ၣ်ပမၤကန့ၢ်အီၣ်ကထီယါ. ပှၢ်နၤဝဲတဲကဒံတဲကဒါန့ၣ် မ့မ့ၢ်လၢအမါန့ၣ် တၢ်တဲဝဲဒၣ်တသ့ၣ်ညါဘၣ်, အဝၤန့ၣ်ကစံၣ်ကမါနၤဧၢ, တသ့ၣ်ညါလၢအဝၤန့ၣ်ကဒ့ၣ်ထီၣ်ကမၣ်ယိၤယံၤဘၣ်. တဘျီန့ၣ်မၤတဘၣ်ဘၣ်, အမါဒီးအအီခံဂၤန့ၣ် ဝံဒီးဝဲထၢဖိတဂၤတဖျၢၣ်, တဘျီန့ၣ် ဆ့ကူဆ့ကၤဖိတဂၤတဘ့ၣ် ထွဲထီၣ်ခီၣ်ဒီးဖျီဝဲဒၣ်န့ၣ်နၤ. တဘျီန့ၣ်ဒီးအဝဲလဲၤတၢ်တနံၤဘၣ်တနံၤ တသီဘၣ်တသီ, ထီၣ်ဖံးပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် လဲၤတုၤဖဲန့ၣ်မံဖဲန့ၣ်, တၢ်အီၣ်တၢ်အီလၢအဂုၤအဂၤဒ်တအိၣ်ဘၣ်, အီၣ်ဝဲဒၣ်သ့ၣ်သူဝၣ်သၣ်တၢ်တံၢ်တၢ်ဘိမၤဝဲဒၣ်က့န့ၣ် အီၣ်ဝဲဒၣ်က့န့ၣ်. တဘျီဒ်မ့ၢ်ဘၣ်ဃးလၢအမါန့ၣ် အဲၣ်ဝဲအဝၤဂ့ၤမး, အဝၤဒ်အဲၣ်အီၤဒ်အဲၣ်ယဲၢ်, တၢ်မၤအဝၤန့ၣ်မုာ်လၢတၢ်တၤကျိၣ်တၤစ့တကပၤလီၤဒီး အကစၢ်သ့ၣ်မၤတဘၣ်ယံၤဘၣ်, တဲဒ်တဲလဲၤလိာ်, အမါန့ၣ်တၢ်တဲအသးဒ်သးဖးဂ့ၤညါနၤ. တဘျီန့ၣ် တၢ်တဲလဲၤဝဲဒၣ်တနံၤဘၣ်တနံၤ တသီဘၣ်တသီ, ပှဲၤထီၣ်ဝဲတနွံဘျီန့ၣ် တလၢကွံာ်ပှၢ်ဖးဒိၣ်တဘ့ၣ်နၤ. တလၢကွံာ်ပှၢ်ဖးဒိၣ်ဖဲန့ၣ်တဘ့ၣ်လီၤန့ၣ် လဲၤဒီးလၢကျဲတတီၤန့ၣ် ပှၢ်ထံၣ်ဝဲပှၤဃုလီၢ်တဘ့ၣ် တဘ့ၣ်တဘ့ၣ်ဒီးပှၤစ့လီၢ်နၤဧၢ. အဝဲလဲၤ လဲၤလဲၤတုၤလၢတၢ်မဲာ်ညါန့ၣ်အိၣ်ဒီးသ့ၣ်ဖးဒိၣ်တခိၣ်နၤ, သ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်အိၣ်ထံဖိကျိဖဲန့ၣ်တဘိ, ဆှံတံၢ် တဘျီန့ၣ်အဝဲလဲၤ လဲၤတုၤဝဲထံဖိကျိပူၤန့ၣ် ဆ့ၣ်နီၤအိၣ်ဘှံးအိၣ်သါပျၢ်မဲာ်ပျၢ်နါနၤဧၢ. ပှၢ်အီထံအီနီၤန့ၣ် တဘျီန့ၣ် အမါန့ၣ်ဟၢဖၢသီၣ်ကြီကြီကြီနၤ, ပှၤဘၣ်သးအီၣ်ထီၣ်ပှၢ်ညါလၢပှ့ၤကတဲာ်လီၤ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်. အီၣ်ဖဲတၢ်သူတၢ်သၣ်န့ၣ် ဃုမ့ၢ်ဘၣ်မးန့ၣ် အီၣ်ဘၣ်ယံၤလီၤ, ဃုမ့ၢ်တဘၣ်ဘၣ်ဒီး တအီၣ်ဘၣ်ဝဲယံၤဘၣ် အတၢ်န့ၣ်. တဘျီန့ၣ်မၤဝဲတဘၣ်. တဘျီန့ၣ် ဘၣ်ဖဲဝဲဆ့ၣ်နီၤအိၣ်ဘှံးအိၣ်သါန့ၣ် ကွၢ်ကၠီလၢတၢ်မဲာ်ညါန့ၣ် အိၣ်ဒီးပှၤဟံၣ်ဖးဒိၣ်တဖျၢၣ်နၤ, ဟံၣ်သ့ၣ်ပၢ်တဂီၤကၠီ ပှၢ်ကွၢ်ဒီး ကဘၣ်မံလၢသထ့ဖးဒိၣ် ပှၤဒိၣ်ကျိၣ်ဒိၣ်စ့နၤဧၢ. ဘၣ်မနုၤဃိလဲၣ် အပျဲၢ်အဘီၣ်မၤတၢ်လၢဟံၣ်ပူၤဃီပူၤဒ်အိၣ်တဘျုးဂၤညါက့. တဘျီန့ၣ် အမါန့ၣ် နတဲဝဲဒၣ် နီၢ်တၢၢ်ကွဲးန့ၣ် ကွၢ်ဃဲဃဲတဲဝဲအဝၤန့ၣ် ပှၤဖုပှၢ် ပှၤဖုပှၢ်, တဲနကွၢ်လၢန့ၣ်အိၣ်ဒီးပှၤဟံၣ်ဖးဒိၣ်တဖျၢၣ်ဘၣ်ဒီးသထ့ဖးဒိၣ်အသး အအံၤဒ်ပှၤ ပှၤဒီးသးဟၢဖၢသးဝံၤထီၣ်ဖးညါ ဘၣ်သးအီၣ်မ့ၤဘၣ်သးအီထံ, အံၤဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်ဘၣ်ဃးလၢဟံၣ်ကစၢ်ဃီကစၢ် ဒ်သိးသထ့မုၣ်ပှၢ်သထ့ပှၢ်သူၣ်မ့ၢ်ဂ့ၤသးမ့ၢ်ဂ့ၤဝဲဒီး, အံၤပကလဲၤဃ့ဝဲအတၢ်အီၣ်တၢ်အီနီတစဲးဖိတမှဲးဖိမး, တန့ၢ်အါအါဘၣ်ဆၣ်သနာ်က့န့ၣ် မ့မ့ၢ်န့ၢ်ဝဲဒၣ်မ့ၤပံပ့ၤဖိတလိၣ်ဖိခံလိၣ်ဖိသ့သ့လီၤတၢ်တဲအီၤ အဝၤကနၣ်ဃီဒီးဝဲဃ့ဃဲအၢဒီး မ့ၢ်ဒီး ဘျီန့ၣ်ဒီမုၢ်ဝၤခဲန့ၣ် ထွဲထီၣ်ခီၣ်ဒီးလဲၤဝဲဒၣ်န့ၣ်နီၤ, လဲၤ လဲၤလဲၤလဲၤတုၤဖဲသထ့ဖးဒိၣ်တဂၤန့ၣ် ဟံၣ်ခီၣ်ထံးဘျီဒီး, ကွၢ်ဧၢ ဟံၣ်ကစၢ်, ဝဲ ဟံၣ်ကစၢ်, တကၠီဖိန့ၣ်ဟဲလီၤလၢပှၤပျဲၢ်မုၣ်တဂၤန့ၣ်, ပှၤပျဲၢ်မုၣ်ကွၢ်ထံအီၤဃဲ ဃဲဃဲကွၢ်ဒီးပှၤဒီမုၢ်ဝၤခံဂၤဒုး, ပှၢ်သီတၢ်ဆ့ကူဆ့ကၤဒုးလီၢ်လံၤဖီဃးလံ, ဒီးတၢ်တဲအီၤဖီလီၢ် ဒ့မုၣ် ဒ့ဖိ, ဒီးနကလဲၤကက့ၤဖဲလဲၣ်နီၤတဲ တၢ်တဲအီၤနီၤ, ဒ့မုၣ်ဧၢ တဲဒၣ်အံၤဒ်, နီၤ တဲဒၣ်အံၤဒ် ပဟံၣ်တအိၣ်ပဃီတအိၣ်ဘၣ် ပလဲၤတုၤန့ၣ် ပမံတုၤန့ၣ်လီၤ. အံၤဒီးပှၢ်လဲၤတၢ်သၣ်ဝံၤလီၤဒိအံၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်တဘျုးနံၤတဘျုးသီလံ မ့ၢ်တၢ်အီၣ်တၢ်အီဒီးအဘျဲၣ်အစဲၣ်တစဲးဖိတမှဲးဖိတအိၣ်ယၤ တၢ်တဲအီၤ. အိၣ်တဝဲ အိၣ်ခိးအိၣ်ခိးတဝဲ, တဲကတၢၢ်န့ၣ် အပျဲၢ်မုၣ်တဂၤန့ၣ် တၢ်တဲသထ့မုၣ်ပှၢ်အပျဲၢ်မုၣ်န့ၣ် က့ၤထီၣ်ပ့ၢ်ဝံၤန့ၣ် တပျၢ်ဖိန့ၣ်ဟဲကၠီဒၣ်လၢကီၢ်လဲၤပူၤန့ၣ် ပှၢ်တၢ်အီၣ်ဒုးတဘျုးကလံၤညါ, ကသူဟီၣ်ဘီၣ်မ့ၤဖိထံဘိန့ၣ် ဟဲပာ်လီၤဖဲဟံၣ်ခီၣ်ထံးန့ၣ် တဘျီန့ၣ် ပှၤနီၢ်ဒီမုၢ်ဝၤခံဂၤန့ၣ် လီၤကမၢကမၣ်အံၤနၤ, ဒီးတၢ်အံၤဒီးကွၢ်ဝဲဒီးနီၤ, ဒီးတၢ်အံၤနဟဲကၠီလီၤမ့ၤဖိထံဖိဒီဒူၣ်ဒီထၢညါဒီး, တၢ်နတသံကွၢ်လၢဟံၣ်ကစူၤဟံၣ်ကစၢ် နသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်အီၤ တၢ်တဲအီၤ, ကကုဒီးပှၤကအ့ၣ်ကၠိၣ်အ့ၣ်န့ၢ်နၤ တဘၣ်လိၣ်ကိၢ်ရ့ၣ် ဒ့မုၣ်ဝဲဒၣ် မ့ၢ်ဘၣ်ဃးလၢပကစၢ်မုၣ်ကစၢ်ခွါဒီး ကဲဒၣ်ပှၤကညီလၢပှၤသူၣ်ဂ့ၤသးဝါ, ပှၤမၤဘူၣ်မၤဘါတၢ်မုာ်အဃိန့ၣ် တဲပှၤလၢအီၣ်မ့ၢ်ဝံၣ် မံမ့ၢ်န့ၢ် မၤတၢ်မ့ၢ်ဆူၣ်အဃိန့ၣ် နကွၢ်မး, ဘၣ်ဃးလၢအပျဲၢ်ပိာ်မုၣ်ပျဲၢ်ပိာ်ခွါ မၤတၢ်လၢဟံၣ်ပူၤလၢဃီပူၤသ့ၣ်တဖၣ်န့ၣ် အိၣ်လၢမံမုာ်အီၣ်ဝံၣ် ဖံးတၢ်မၤတၢ် လၢအိၣ်ဘီၣ်အိၣ်ညီဘၣ်ကိးဂၤဒဲးလီၤ. အဃိန့ၣ် မၢလီၤပာ်ပှၤလၢပှၤမ့ၢ်ဃ့ၢ်ထီၣ်ဟးလီၤ, ဒ်သိးလၢပှၤမၤတသ့အီၣ်တသ့ ပှၤနီၢ်ဖှီၣ်နီၢ်ယာ် မ့ၢ်ဟဲဃ့အီၣ်ဃ့အီၣ်တၢ်န့ၣ် မၤန့ၢ်အီၤတၢ်အီၣ်တၢ်အီလၢလၢလၢပှဲၤပှဲၤ အီၣ်ဝဲမ့ၢ်တဘျီန့ၣ် ပျဲအီၣ်တုၤလၢဘျဲၣ် တဲဝဲဒၣ်. ပှၢ်တဘျီန့ၣ် ပှၤနီၢ်ဒီမါဝၤခံဂၤန့ၣ် လီၤကမၢမၢ ပှၤသးဂ့ၤလၢဟီၣ်ခိၣ်ချၢကဒုးတထံၣ်ဘၣ်နီတဘျီဘျီဘၣ်နၤ. တဘျီန့ၣ် ဒီမါဝၤခံဂၤန့ၣ် အီၣ်ဝဲမ့ၤအီၣ်ဝဲထံန့ၣ် အဝဲအီၣ် အီၣ်အီၣ်ဝဲတပျၢ်ဖိန့ၣ် အီၣ်ဝဲလဲၤကၠီ အီၣ်ဝဲလဲၤကၠီလီၤဒီး နီၢ်ရၢၢ်န့ၣ်တၢ်တီၢ်ဖျီဒ့မုၣ်ဒ့ဖိ အီၣ်ဘျဲၣ်အနီၢ်တဲ အီၣ်မ့ၢ်တဘျီတဲကျၢၤ နီၢ်ကက့ၤမၤအါထီၣ်န့ၢ်နၤဒီး အီၣ်ဘျဲၣ်အီၣ်ပှဲၤဘျဲၣ်လံ တၢ်တဲအီၤနီၢ် မ့ၢ်ဘၣ်ဃးလၢနီၢ်တၢ်ကွဲးန့ၣ်တဲအီၤ တမ့ၢ်ဘၣ်နီၢ် အဲၣ်ဒိးသံကွၢ်ညီနၤတၢ်တမံၤနၤ ဒီးနသံကွၢ်မး တၢ်တဲအီၤဒ့မုၣ် ဘၣ်မံၤမံၤအီၤ ဒီးပနီၢ်ဒီမါဝၤခံဂၤဒီး ပဟံၣ်ဖိဃီတအိၣ်ဘၣ် တၢ်တဲအီၤနီၢ် အံၤပကလဲၤဖဲလဲၣ်တက့ၤဖဲလဲၣ်ဒီး ပတယာ်တဘၣ်ဘၣ် ပလီၢ်မံလီၢ်ဂဲၤဒီးတအိၣ်ဒီးက့ဘၣ်. အအံၤဒီးနသ့ၣ်ခိၣ်နကစၢ်မုၣ်ပှၢ်ဒီးကစၢ်ဖုပှၢ်သူၣ်မ့ၢ်ဂ့ၤသးမ့ၢ်ဝါမးတၢ်ဘၢဘၢန့ၣ်အံၤ ပကဟဲအိၣ်ဒၣ်ဖဲ နသုဟံၣ်သုဃီ မ့မ့ၢ်အသးကဟဲတူၢ်ငါလိာ်ဖဲမး မ့ၢ်အတၢ်တအဲၣ်ယၤ တၢ်တဲအီၤ တၢ်တလိၣ်ဘၣ်ပှၤမၤတၢ်ဖိလၢယၤ ဒီးတမံၤမံၤတမံၤမံၤန့ၣ် ကွၢ်ဒီးပှၤပျဲၢ်မုၣ်န့ၣ် လီၤဂာ်လၢတၢ်သးဂ့ၤနၤ က့ၤထီၣ်ကံၣ်ဖဲပူဟံၣ်ပူၤတူၢ်တူၢ်တူၢ်တပျၢ်ဖိန့ၣ် သထ့မုၣ်ပှၢ်ဒီးသထ့ဖုပှၢ်ဟဲလီၤလံ ဟဲလီၤဝဲဖြီ ဖြီဖြီတုၤဖဲကီၢ်လီၤဒ့လီၤဒီး ပှၤဒီမါဝၤခံဂၤန့ၣ် ကွၢ်ဒီးသထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် အတၢ်တညါပှၢ်ထဲန့ၣ်တဲဘၣ် ပှၤကညီ 30 30 ဘျဲၣ်ဘျဲၣ်လီၤနၤဧၢ တဲအဖိစၢ်န့ၣ် ဆူၣ်ဆူၣ်ကတၢၢ်န့ၣ် 40 မ့မ့ၢ်လၢအဝၤတၢ်န့ၣ် မ့မ့ၢ်လၢအမါဒ် 31 နံၣ် 32 နံၣ်ဖဲန့ၣ် တၢ်ခံဂၤန့ၣ်ကသ့ၣ်ထီၣ်ပှၢ်တၢ်ဒုးဖးယံာ်လံ တၢ်မၤဒီးအဖိန့ၣ်တအိၣ်နီတဂၤဘၣ် မ့မ့ၢ်လၢကျိၣ်ဖိစ့ဖိတၢ်ထူးတၢ်တီၤဒုးဒီဒူၣ်ဒီထၢ ပှၤနီၢ်ဖှီၣ်နီၢ်ယာ်န့ၣ် မ့ၢ်ဟဲဃ့ထီၣ်ဟံၣ်ခီၣ်ထံးတပှဲၤဂၤလဲၣ်န့ၣ် ပျဲအီၣ်ဝဲကိးဂၤဒဲး မၤဘူၣ်မၤဘါတၢ်မုာ် ဝဲနၤ တဘျီန့ၣ် သထ့မုၣ်ပှၢ်သထ့ဖုပှၢ်ဟဲလီၤဘျီဒီး ဖီလီၤတၢ်တဲအီၤ ဒီးဒ့မုၣ်ဒ့ဖိ ဒီးနသုခံဂၤသုကလဲၤကက့ၤဖဲလဲၣ် တၢ်တဲအီၤနီၢ်တဲ နီၢ်တဲဝဲဒၣ် ပကလဲၤကက့ၤဖဲလဲၣ်ဒီး ပတသ့ၣ်ညါဘၣ် အံၤဒ်ပဟံၣ်ပဃီတအိၣ်ဘၣ် ပလီၢ်မံလီၢ်ဂဲၤတအိၣ်အံၤဘၣ် အအံၤဒီးဟဲတုၤဖဲနဟံၣ်နဃီဒီး အီၣ်ဘၣ်ဒီးနမ့ၤဖိထံဘိဒီး ပှၢ်တၢ်ဘျုးတဆံးဘၣ် တၢ်တဲအီၤနီၢ် ဆိကမိၣ်သးဒီးအံၤ ကဟဲတူၢ်ငါဖဲနသုဟံၣ်သုဃီတထံၣ် မ့ၢ်သုလိၣ်ဘၣ်ပှၤမၤတၢ်ဖိဒံးဧါ အဃိန့ၣ် ဝံသးစူၤလီၤ တၢ်တဲအီၤနီၢ် တဘျီန့ၣ် သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် ကဲဒၣ်ပှၤကညီလၢပှၤသူၣ်ကညီၤသးကညီၤတၢ်သ့ ကွၢ်ဃီၤဒီးနံၤထီၣ်မိၢ်လ့မိၢ်လ့ သ့လီၤမၢ် တၢ်တဲနသုလဲၤသုက့ၤမ့ၢ်တဘၣ်အိၣ်ဒီးသးဖဲအံၤ အီၣ်ဒီးသးဖဲအံၤ မ့ၢ်ဘၣ်ဃးလၢလီၢ်မံလီၢ်ဂဲၤ တၢ်အီၣ်တၢ်အီဒီးတဘၣ်တၢ်နီတမံၤဘၣ် ပာ်ဒ်သိးသုကစၢ်ဟံၣ်သုကစၢ်ဃီန့ၣ် တၢ်တဲအီၤ စးထီၣ်ဖဲမုၢ်တနံၤဒီးခါဆူညါန့ၣ် နီၢ်ဒီမါဝၤခံဂၤန့ၣ် ဖံးတၢ်မၤတၢ်ဒီးသ့ၣ်ခိၣ်ဖုပှၢ်န့ၣ် ခုဂ့ၤမးနၤဧၢ လဲၤအိၣ်သီသီန့ၣ် တၢ်မၤမ့မ့ၢ်ဘၣ်ဃးလၢအမါနီၢ်တၢၢ်ကွဲးန့ၣ် ပှၢ်ကဲဒၣ်ပှၤကညီတဂၤလၢဖံးတၢ်မၤတၢ်ဆူယံာ် ကဲဒၣ်ပှၤကညီလၢပှၤယိပှၤတီယံာ်လီၤ တဲအဖိစၢ်န့ၣ် အိၣ်ဒၣ်န့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ပၢၢ်တုၤလၢသ့ၣ်ခိၣ်မုၣ်ပှၢ်န့ၣ် နာ်အီၤလံ အဃိန့ၣ်တၢ်ပာ်လၢအခီၣ်ထံး မ့ၢ်လိၣ်ဘၣ်လဲၤဘၣ်တၢ်တမံၤလၢ်လၢ်န့ၣ် ပှၤမၢထီၣ်ဟီ ဘၣ်ဃးဒီးလၢတဘျီတခီၣ်န့ၣ် အသ့ၣ်ခိၣ်မုၣ်ပှၢ်န့ၣ် အဝဲစံၣ်န့ၢ်ဝဲအစု စံၣ်န့ၢ်ဝဲအခီၣ် တချုးမံအီၤန့ၣ် သ့ဃဲၤန့ၢ်ဝဲစု သ့ဃဲၤန့ၢ်ဝဲခီၣ် မၤဝဲက့န့ၣ်ထီဘိ အဃိန့ၣ် သ့ၣ်ခိၣ်မုၣ်ပှၢ်န့ၣ် အဲၣ်ဝဲဒၣ်နီၣ်တၢၢ်ကွဲၤဒိၣ်မး တၢ်မၤလၢအဝဲဒၣ်သ့ၣ်ခိၣ်မုၣ်ပှၢ်အခီၣ်ထံးန့ၣ် လၢညါန့ၣ်အိၣ်ပာ်အပျဲၢ်မုၣ်တဂၤ, အပျဲၢ်မုၣ်တဂၤန့ၣ် ထံၣ်ဝဲဒၣ်အပှၤနီၣ်တၢၢ်ကွဲၤတၢ်ဟဲအိၣ်ဒီး သ့ၣ်ခိၣ်မုၣ်ပှၢ်အဲၣ်အီၤဒိၣ်မးဒီး ကွၢ်တမုာ်ဘၣ်နၤဧၢ, တဘျီတခီၣ်န့ၣ် ခဲဝဲဒၣ်က့နၤ, ခဲဒၣ်ဖျဲၣ်ခဲခဲ ဆံးထိဖျဲၣ်ဆံးထိန့ၣ် အသ့ၣ်ခိၣ်မုၣ်ပှၢ်န့ၣ် အတၢ်တနာ်အီၤဝဲဘၣ်, ဘၣ်မနုၤနာ်အီၤလၢနီၣ်တၢၢ်ကွဲၤလီၤမး, တၢ်အိၣ်ဒၣ်ဖဲခီၣ်ထံးတတီၤပူၤလီၤဒီး အတၢ်အိၣ်သးဒီး အိၣ်ဒၣ်မူးမူးနီၢ်နီၢ်လီၤ, ပှၤကညီလၢလီၤတံၢ်လီၤဆဲးယဲလီၤ. ပှၢ်နၤမ့ၢ်ဘၣ်ဃးလၢအပျဲၢ်မုၣ်လံၤန့ၣ်တဂၤန့ၣ် ကွၢ်ဝဲဒၣ်နီၣ်တၢၢ်ကွဲၤဒီးတမုာ်က့ဘၣ်. ဘၣ်မနုၤဃိလဲၣ်အီၤန့ၣ် အိၣ်ဒၣ်လၢညါခီၣ်ထံးခီၣ်ဘိခါန့ၣ် အသ့ၣ်ခိၣ်မုၣ်ပှၢ် သ့ၣ်ခိၣ်မုၣ်ပှၢ်န့ၣ် တၢ်အဲၣ်အီၤဂ့ၤမး, တကးဘၣ်န့ၣ် မ့ၢ်ဘၣ်ဃးလၢအခိၣ်နူာ်ပူၤန့ၣ် အတၢ်ကူၣ်အၢထီၣ်န့ၣ်အိၣ်ထီၣ်က့လီၤ. မ့ၢ်ဘၣ်ဃးလၢသ့ၣ်ခိၣ်မုၣ်ပှၢ်အပျဲၢ်မုၣ်တဂၤန့ၣ် အတၢ်ကူၣ်အၢန့ၣ်အိၣ်ထီၣ်ဒ်အံၤ ခီဖျိလၢအဝဲကွၢ်ဂ့ၤဝဲဒၣ် အကစၢ်ပိာ်ခွါတဂၤန့ၣ် အဲၣ်ဒိးကဲန့ၢ်ပှၤမါဖိသၣ်ယဲ, ဘၣ်ဆၣ်သနာ်က့န့ၣ် မၤတၢ်တသ့နီတမံၤဘၣ်. မ့ၢ်ဘၣ်ဃးလၢအကစၢ်လၢန့ၣ်ဂၤဒီး ကဲဒၣ်ပှၤကညီလၢအဲၣ်တဂၤနီၣ်တဂၤကၠီတဂၤလီၤ တဲဖိစါန့ၣ် တၢ်မၢလီၤဆီဒၣ်တၢ်လၢ ဖါသူဃာ်န့ၣ် ဖါဃာ်သူန့ၣ်သုနီၤ, ဖါသူဃာ် ဖါဃာ်သူ, တဘျီန့ၣ် တၢ်တဲဒၣ်မ့ၢ်ပှၤတဂၤန့ၣ်ဒီး ဟဲအိၣ်ဒီးပှၤကညီတတီၤဖိဘျီန့ၣ် အကျိၣ်ဖိစ့ဖိဒီးကန့ၢ်ထီၣ်ယဲၢ်သၢ တဘးဖိခံဘးဖိ ဘျီန့ၣ်ဒီး အစီၤစ့ၤလၢတၢ်တၤကျိၣ်တၤစ့တခါန့ၣ်ဒီး တသးပ့ၤနီၣ်ဘၣ်, ဖျးဝဲတန့ၢ်ယဲၢ်ဘၣ်. အဃိန့ၣ် မ့ၢ်ချုးမ့ၢ်ဒါန့ၣ် လဲၤတဲတဖှံဆီလံ, လဲၤတဲတဖှံဆီမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤ တဘျီန့ၣ်ကျိၣ်တအိၣ်ဘၣ် စ့တအိၣ်ဘၣ်, အမါဒီးတသ့ၣ်ညါ, တဘျီန့ၣ် မ့ၢ်ဘၣ်ဃးသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်ဒီးတသ့ၣ်ညါယဲၢ်ဘၣ်. တဘျီန့ၣ် အဝဲဒ့ၣ်ထီၣ်ကမၣ်ယူၤလံ. ဘၣ်တနံၤန့ၣ် အမါန့ၣ် ဖီအီၣ်တ့ၤအီၣ်တၢ်နီၤ, ဟဲဝဲဒၣ်လၢဟံၣ်လီၢ်ခံန့ၣ် ကိးဝဲအမါန့ၣ် ဝဲပိာ်မုၣ်ပှၢ်, ဝဲပိာ်မုၣ်ပှၢ် လ့ကၠိလ့ကၠိ. တဘျီန့ၣ် အမါန့ၣ် ဟဲကံၣ်တူတူတူဒီးဘၣ်လီၤပာ်ဖုပှၢ်, အ့လံ တချုးတဒါဘၣ်ဧဲ, ယဘၣ်ဖီအီၣ်က့ၤသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်တၢ်အီၣ်တၢ်အီလဲၣ်ဒ့ဒီး, လၢန့ၣ် ကစၢ်မုၣ်ကစၢ်ခွါဒုးဘၣ်ဒီးလီၤဘဲထီၣ်လံဧါဒီး, တဲဝဲဒၣ်အံၤ သးကတဲနၤတတးဖိလီၤတဲဝဲ, တဲတဲတဲတတးဒံး, တမ့ၢ်ဘၣ်ပိာ်မုၣ်ပှၢ် နဃုန့ၢ်သးက့ၤနီၣ်ယဲၢ်ဘးမး တၢ်တဲအီၤ, ဟါ, ယဲၢ်ဘးညါ, ယဲၢ်ဘးညါန့ၣ် ကမၤမနုၤလဲၣ်, ကျိၣ်ဖိစ့ဖိဒီးပတူၢ်ငါဒီး ပပာ်လၢနအိၣ်ခဲလၢာ်ဒီး နလဲၤမၤယဲလီၤ, တဲတဂ့ၤအီၤ, နလဲၤတၤကျိၣ်တၤစ့ နလဲၤတဲတဖှံဒီးနဆီတခါန့ၣ်ဒီးလံ. တဲမၤတဘၣ် ဆိကမိၣ်သးလၢစုကထီၣ် ဆိကမိၣ်သးလၢကအီၣ်ဘၣ်က့ၤဒီး အံၤဒီးဒ့ၣ်ထီၣ်ကမၣ်ယူၤ အံၤကဘၣ်လဲၤလီၢ်ကမၤနၤ, လဲၤလီၢ်ကမၣ်နၤ ကျိၣ်တအိၣ်စ့တအိၣ်ဘၣ်, တၢ်တဲအီၤပိာ်ဖုပှၢ်ဧၢ, န့ၣ်ဒၣ်နတၢ်တခါဒီး နဖၠးမ့ၢ်သံန့ၣ်ဖၠးတခီ, အံၤမ့ၢ်လီၢ်ခံကတၢၢ်တဘျီလီၤ တၢ်တဲအီၤ, တမံၤမံၤတမံၤမံၤဒီး လဲၤဃုန့ၢ်ယၤ နသ့ၣ်ခိၣ်မုၣ်ဂၤန့ၣ် အစ့တထံၣ်, ဘၣ်မနုၤဂၤ နဲနအိၣ်ဘူးဖဲအခီၣ်ထံးယဲန့ၣ် အနးဒီးဒိတစဲးဖိမး. တဘျီန့ၣ် အမါန့ၣ်မ့ၢ်သးချံကျိၣ်န့ၣ် အါ တၢ်တဲအီၤပိာ်ဖုပှၢ်, မၤယဲန့ၣ်ရ့ၣ် သးလဲၤဃုတဘူၣ်ဘၣ် တဲဝဲဒၣ် သးသ့ၣ်ခိၣ်မုၣ်ပှၢ်န့ၣ် အတၢ်နာ်အီၣ်သး တၢ်အဲၣ်သးဂ့ၤမး သးနကသ့ၣ်သးအဲၣ်အီၤလီၤ တၢ်တဲအီၤ. နမ့ၢ်တမၤယဲန့ၣ်ဘၣ်န့ၣ် ခါခါဒီး နအဲၣ်ဒိးထံၣ်လၢနဝၤဒီးပှၤမၤဒုးမၤဒၢး နအဲၣ်ဒိးထံၣ်လၢပှၤနဝၤန့ၣ် ပှၤမၤသံယဲန့ၣ်ဧါ. အဝဲတဲဒ်တဲကဒါလၢမၤတဘၣ်လီၤနၤ. အမါတဲအီၤမ့ၢ်န့ၣ်, သးမ့ၢ်မၤစၢၤနီၤန့ၣ် တၢ်တဘျီဒီးလီၢ်ခံကတၢၢ်တဘျီလီၤ. လၢခံဒီးနတဘၣ်လီၤမၤထီၣ်ဒ့ၣ်မၤထီၣ်ကမၣ်လၢၤတဂ့ၤအီၤ, တၢ်မၤသးဃုတဘူၣ်နကသ့ သးကဘၣ်မၤန့ၢ်ဆူၣ်လီၤ တၢ်တဲအီၤ. အဝၤတဲအီၤန့ၣ် ဃုမ့ၢ်ဝံၤန့ၣ် ခဲမဟါကီးလူၤဆ့မၤဆ့န့ၣ် သးကဟဲမၤသီၣ်သးကလုၢ်ဒံးသးမညီန့ၣ် တဘျီန့ၣ် ဟဲဟ့ၣ်သးက့ၤနၤဝဲ, အမါန့ၣ်အုၣ်လီၤဝဲ, တဘျီဒီးအမါန့ၣ်က့ၤ, အမါန့ၣ်က့ၤက့ၤက့ၤတုၤဖဲတၢ်ဖီအီၣ်တ့ၤတၢ်လီၤမၤဝဲဒီးမုၢ်ဆ့ၣ်မုၢ်ဂီၤန့ၣ် တုၤလၢဝဲဖီအီၣ်တ့ၤအီၣ်တၢ်ဝံၤလီၤဒီး မၤန့ၢ်ဝဲအကစၢ်မုၣ်ကစၢ်ခွါ သ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်မ့ၤဖိထံဖိန့ၣ်, လၢန့ၣ်ခံဂၤန့ၣ် အီၣ်ဝဲမ့ၤဖိထံဖိန့ၣ် အီၣ်ဝဲဒၣ်နီၣ်တၢၢ်ကွဲးစုလီၤဒီး အီၣ်တၢ်ဖးဝံၤညါတၢ်ဖီအီၣ်တ့ၤအီၣ်တၢ်မုၢ်မုၢ်နီၢ်နီၢ်မၤဝဲကဆှဲကစီလီၤ. မ့ၢ်ဘၣ်ဃးနီၣ်တၢၢ်ကွဲးန့ၣ်ကွၢ်လၢ အသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်မဲာ်တလံၣ်န့ၣ် က့ၤဟံးန့ၢ်ဝဲဒၣ်အသ့ၣ်ခိၣ်မုၣ်ပှၢ်န့ၣ် အစ့ဖဲန့ၣ်ယဲၢ်ဘး, တဟံးဝဲအါယဲၢ်ဘၣ် ဟံးဝဲယဲၢ်ဘးလီၤ. တၢ်မၤတဃ့ဝဲလၢအကစၢ်မုၣ်အိၣ်ကၠိဘၣ်နၤတၢ်န့ၣ် တယၤတဘးယဲၢ်ဘၣ်. တဘျီန့ၣ် တၢ်တဲလၢပာ်ခူသူၣ်ဃာ်ဝဲဃဲ တုၤလၢသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်အီၣ်မ့ၤအီထံဝံၤလီၤဒီး ပမ့ၢ်တဲလၢဖုန့ၣ် မုၢ်ဘၣ်လီၤဘူးထီၣ်လၢ လူၤဆ့မၤဆ့လီၤ ပှၤမံဝဲလၢတဂၤလၢလီၢ်တဂၤလၢကျဲန့ၣ်, တဘျီန့ၣ်အဝၤန့ၣ်ဟဲကီး တဘျီန့ၣ်ဟဲလၢဟံၣ်လီၢ်ခံလီၤဒီး ဟ့ၣ်လီၤဝဲအဝၤန့ၣ်, ဟ့ၣ်လီၤဝဲအဝၤဝံၤဒီးအဝၤန့ၣ်လဲၤဒီး ဂီၤခီလီၤန့ၣ် အဝၤန့ၣ်မၤဒ်သိးလီၢ်လီၤ, မ့ၢ်ဘၣ်ဃးလၢတၢ်တဲတဖှံဆီန့ၣ် မၤဝဲကွ့ၢ်ကွ့ၢ်န့ၣ် မၤဝဲကွ့ၢ်ကွ့ၢ်န့ၣ် ကျိၣ်တအိၣ်စ့တအိၣ်ဘၣ် လၢကလီၢ်ဒ့ၣ်ကလီၢ်ကမၣ်န့ၣ်, မ့ၢ်ဘၣ်ဃးလၢအသ့ၣ်ခိၣ်ဖုပှၢ်န့ၣ် အဘုၣ်ဝဲဒီးဆီဒုဒီဒူၣ်ဒီထၢညါက့ၤ, တၢ်မၤဆီလၢအအဲၣ်ဝဲဒ်သိးဆီတဖှံသ့ၣ်ဒီးန့ၣ် တမ့ၢ်လၢအဝဲပျဲတဲာ်တဖှံဘၣ် ပာ်ကွၢ်ဒိးဝဲက့ၤလီၤ ပာ်ထိဝဲအမျိုးယဲန့ၣ်, အဆီလၢအဂ့ၤဂ့ၤဒုးအိၣ်တစှၤဘ့ၣ်အဆီဖါန့ၣ်, ပှၤတၢ်တဝဲတသီန့ၣ် လီၤမၢ်တဘ့ၣ်ခံဘ့ၣ်, ခံသီန့ၣ်လီၤမၢ်သၢဘ့ၣ်လွံၢ်ဘ့ၣ်, ပှၤဆီန့ၣ်လီၤမၢ်အါထီၣ်အါထီၣ်လီၤဒီး ကစၢ်န့ၣ်လီၤတိၢ်လီၤဆီယဲနၤ သ့ၣ်ခိၣ်ဖုပှၢ်န့ၣ်, တဘျီမၢလီၤဝဲပျဲၢ်နီၣ်တဂၤခံဂၤ ခိးကွၢ်ဂၤထံၣ်, မ့ၢ်မတၤတဂၤဟဲဃုယထိၣ်ယီၤဆီတဂၤလဲၣ်နၤ, ဝါ တဘျီန့ၣ် ဘၣ်တနံၤန့ၣ် အပျဲၢ်ခဲန့ၣ် ခိးကွၢ်တၢ်ယၢ်ဖိန့ၣ် ဖးဃးသူန့ၣ် ဟဲလံ ဖးသူဃးန့ၣ် ဟဲဟဲတုၤလီၤဖီထီၣ်ဆီဒီး ကလဲၤကၠီနၤဧၢ, ဟဲဝဲဒၣ်အီၣ်ဃီ, တနၤတဂၤအံၤဒီး နဲဃုာ်မးသ့ၣ်ခိၣ်ဆီ ဆိကမိၣ်သးလၢပှၤဂုၤပှၤဂၤဘၣ်လၢနၤမး ပှၤပှၤဖီကြၢးလံ, တဘျီန့ၣ် သ့ၣ်ခိၣ်ဖုပှၢ်ဟဲလံနၤဧၢ, သ့ၣ်ခိၣ်ဖုပှၢ်န့ၣ် ကွၢ်လီၤဃဲ ဃဲဂံၢ်ဂုၤမးခိၣ်ညါ မ့မ့ၢ်နၤတဂၤဒီး နတသ့ၣ်ညါပှၤဘျုးပှၤဖှိၣ်ဘၣ်, ဖးသူဃးဧၢ, နအိၣ်ဒီးယၤအံၤန့ၣ် ဘၣ်ယၤဒီး ယမၤစၢၤနၤပှဲၤတဘၣ်နၤနသးဒံးဧါ, ဒီးဘၣ်ဃးဒီးလီၢ်မံလီၢ်ဂဲၤဒီး ယပျဲမံပျဲဂ့ၤမံပျဲဂဲၤနၤလၢမုာ်မုာ်ခုၣ်ခုၣ်, တၢ်အီၣ်တၢ်အီသ့ၣ်မတၤန့ၣ် ယပျဲအီၣ်နသုလၢဘျဲအီၣ်ဘျဲအီ, ဒီးယဘျုးယဖှိၣ်တမီၢ်အံၤမး သုတသ့ၣ်ညါဘၣ်တထံၣ်ဖဲလဲၣ် နတၢ်အံၤ, နဘၣ်ဟဲဃုာ်မးယထိၣ်ယဆီသ့တရၢအံၤ ဝါ တဘျီန့ၣ် မ့ၢ်ဘၣ်ဃးဒီးလၢပှၤဖးသူဃးန့ၣ်ဟီလံ တၢ်တဲအီၤကစၢ်ဧၢ ဝံသးစူၤလီၤ, လၢခံဒ်ယတမၤလၢၤဘၣ်, အံၤယကပီၢ်ယၢ်လီၤက့ၤယသး ယကမၤဂ့ၤ ယကမၤဝါထီၣ်ယသးတဝဲ, ဝါ မ့ၢ်ဘၣ်ဃးလၢသ့ၣ်ခိၣ်မုၣ်ပှၢ်န့ၣ် အဝၤကွၢ်ထီၣ်မဲာ်သၣ်န့ၣ် ဂ့ၤဃၢနၤဧၢ, တဲပှၤဖုပှၢ်ဧၢ တဘၣ်လိၣ်တူၢ်လိာ်လီၤတဂ့ၤ တဲဝဲဒၣ်, ဘၣ်မနုၤဃိလဲၣ် ဒ်လဲၣ်ဒ်လဲၣ် တၢ်လၢဖီတခိၣ်သ့ၣ်တခိၣ်န့ၣ် နကကိးန့ၣ် လၢခံန့ၣ်ဟဲထီၣ်သ့တလီၤ, နကဘၣ်ထဲးဃုာ်ဒီးအဂံၢ်, နမ့ၢ်အဲၣ်ဒိးသးကညီၤကတူၢ်တူၢ်န့ၣ် သးကညီၤလၢအမါအံၤ တၢ်တဲအီၤ သ့ၣ်ခိၣ်ဖုအကွၢ်လီၤကျဲကျီခိၣ်ကျဲကျဲကဲ, တၢ်တဲအီၤဖးဃးသူဧၢ, ဒ်လဲၣ်ဒ်လဲၣ်ဒီး နအိၣ်လၢပှၤတသ့လၢၤဘၣ်, နကဘၣ်ထွဲဒီးက့ၤလၢအယံၤလီၤ, မ့မ့ၢ်လၢနမါန့ၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, သးကအံးထွဲကွၢ်ထွဲန့ၢ်တၢ်လၢနမါအဂီၢ်ဒၣ်ဝဲ, အအံၤ မ့ၢ်ဘၣ်ဃးန့ၣ် သ့ၣ်ခိၣ်ဖုပှၢ်န့ၣ်ဟ့ၣ်လီၤတစဲးတဘိၣ်ဖိ ဒ်သိးလၢကလဲၤတူၢ်ငါကဖံးအီၣ်မၤအီၣ်တၢ် စံးဘှါယ့ၢ်ဂ့ၢ်ကျိၤဧါ, သ့ၣ်ခိၣ်ဖုပှၢ်န့ၣ် နီၢ်စံၣ်လီၤနာ်က့သ့ၣ် တမ့ၢ်နီၢ်စံၣ်လီၤကလီလီၤဘၣ်, ပှၤဟ့ၣ်အီၤဒီးကျိၣ်ဒီးစ့ သ့ၣ်ခိၣ်ဖုပှၢ်န့ၣ်တၢ်တဲအီၤ, လဲၤဃုဖံးလဲၤဃုမၤက့ၤတၢ်လၢအဂ့ၤအဝါသ့ၣ်တဖၣ်န့ၣ်, အအံၤဒီးခါဆူမဲာ်ညါနကျိၣ်မ့ၢ်အိၣ်စ့မ့ၢ်အိၣ်ဒီး နဖိနမါဒီးကအိၣ်ဘီၣ်ကအိၣ်ညီဘၣ်ဝဲ, အအံၤန့ၣ်မၤယဲန့ၣ်တဂ့ၤ, တဲကတၢၢ်န့ၣ် အဝဲနီၢ်စံၣ်လီၤဝဲဖးဃးသူန့ၣ် ဖးသူဃးန့ၣ်နီၤ, ပှၢ်လီၤဒီးအမါန့ၣ် ကွၢ်ဝဲထွဲခံန့ၣ် အမါလဲၤစံၣ်ပၠးခံတကုာ် ပှၤဖုပှၢ်ဧၢ တၢ်တဲအီၤတမံၤမံၤမ့ၢ်မ့ၢ်ဒီး အဝဲတၢ်တခါဒ်ကဲဒၣ်နတၢ်ကမၣ်လီၤ, နတဘၣ်လိၣ်ပာ်ကဒ့ၣ်ပာ်ကမၣ်ဝဲဒၣ်နကစၢ်မုၢ်ကစၢ်ခွါတဂ့ၤ, တၢ်တဲအီၤ အံၤတကးဘၣ်န့ၣ် ပှၤနီၢ်စံၣ်လီၤနၤန့ၣ် လၢနတၢ်ကမၣ်ဃိလီၤ, ဘၣ်ဆၣ်သနာ်က့န့ၣ် ပှၤဟ့ၣ်ထွဲပၠးနၤတက့ၢ်ဒၣ်, တဘၣ်လိၣ်သူၣ်ဒိၣ်သးဖျိးတဂ့ၤ သူၣ်ဒိၣ်သးဖျိးတဂ့ၤယလဲၣ်, တၢ်အံၤလၢပှၤကူပှၤမဲာ်ညါ ပှၤခိၣ်ပှၤမဲာ်ညါယဲန့ၣ် မဲာ်စးဟီၣ်ကၢ်တၢ်မး, ဒၣ်ဝဲဒၣ်ဝဲ, တၢ်ခွဲးတၢ်ယာ်မ့ၢ်အိၣ်နီတဘျီဒီး ယကဟဲက့ၤတမျးဝဲသုသ့ၣ်ထံၣ်, ဟါ, တဘျီန့ၣ် အမါန့ၣ် မဲာ်သၣ်ချံကျိၣ်ဒီးပှၤဖုပှၢ်ဧၢ, ပှၤဘျုးပှၤဖှိၣ်န့ၣ် နသးပ့ၤနီၣ်တဂ့ၤနီၤ, လၢညါပဘၣ်ကီဘၣ်ခဲ ပအီၣ်တအိၣ်ပအီတအိၣ်န့ၣ် ပှၤအံးထွဲကွၢ်ထွဲပှၤလီၤ, ပှၤအဲၣ်ဝဲတကဲပှၤဒံၣ်ပှၤဖိ, အံၤနကဟဲက့ၤဃုာ် နကဟဲက့ၤဘျၣ် နကဟဲက့ၤတမျးန့ၣ် နသးတိၤအီၤ, တိၤဝဲဒၣ်တိၤဝဲ တဲကတၢၢ်န့ၣ် အဝဲထွဲဝဲလၢယံၤနၤ, ထွဲဝဲလၢယံၤလၢမၤတဘၣ် အမါန့ၣ်ဟဲက့ၤဝဲန့ၣ် ဟဲက့ၤဒီးမဲာ်တမုာ်နါတမုာ်, သ့ၣ်ခိၣ်မုၣ်ပှၢ်ဒီးသ့ၣ်ခိၣ်ဖုပှၢ်န့ၣ် တၢ်တဲအီၤတဲမုၢ်, တမံၤမံၤမ့ၢ်မ့ၢ်လိၣ်ဆိကမိၣ်ဆိကမးနီတမံၤရ့, တၢ်တဲအီၤနီတဲ, ဘၣ်မနုၤဃိလဲၣ် သးဟ့ၣ်လီၤလၢက့ဖဲန့ၣ်တဘိၣ်ဒီး ယဆိကမိၣ်ဒီး ကလဲၤဖံးလဲၤမၤဒီး နၢ်ပူၤနၢ်တ့ၤကိးယံာ်လီၤသၢ တဘျီညါအံၤ တၢ်မၤမ့ၢ်ဘၣ်ဃးလၢနီၢ်တၢၢ်ကွဲးန့ၣ် တတဲကျၢၤဝဲသ့ၣ်ခိၣ်မုၣ်ပှၢ်သ့ၣ်ခိၣ်ဖုပှၢ်ယွၤ လၢခံနၤဝၤန့ၣ် ကဟဲက့ၤတမျးကဲန့ၣ်ကဲန့ၣ်, ပှၤဘျီန့ၣ်အိၣ်ဒီးဝဲတနံၤဘၣ်တနံၤ တသီဘၣ်တသီ, ထီၣ်ဘးဝဲဖဲန့ၣ်တနွံဘျီဒီး မ့ၢ်ဘၣ်ဃးလၢ ဖးသူဃးန့ၣ် တၢ်တဲဝဲဒၣ်, ဃုန့ၢ်ဝဲသမူသကိးဒီးကဘၣ်ဝဲဒၣ်အဂၤတဆံဘျဲၣ်ဘျဲၣ်ယဲန့ၣ်, တဲဝဲသးသ့ၣ်ခိၣ်ဟံၣ်န့ၣ် အတၢ်ကျိၣ်ဖိစ့ဖိဒီဒူၣ်, မ့ၢ်ဝဲတၢ်တနၤညါဒ်ပကလဲၤတမျး တဲဝဲဒၣ်, ပှၤတဲကဲန့ၣ်ဝံၤလီၤဒီး မၤဘၢထီၣ်ဝဲမဲာ်သၣ်မနၤမဲာ်သၣ်နၤဧၢ တဘျီန့ၣ် တၢ်တနၤန့ၣ်ဘၣ်လၢ မုၢ်ဘၣ် မုၢ်ဟါဝဲဒၣ်နွံနၣ်ရံၣ်ဘျဲၣ်ဘျဲၣ်န့ၣ်, အသ့ၣ်ခိၣ်မုၣ်ပှၢ်န့ၣ်မံတန့ၢ်ဒံးဘၣ်, တဘျီန့ၣ် အဝဲပကတဲမးနီၢ်တၢၢ်ကွဲးန့ၣ် စံၣ်ဝဲဒၣ်သ့ၣ်ခိၣ်မုၣ်ပှၢ်ခီၣ်န့ၣ် ကြဲး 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 ကြဲးနၤ, စံၣ်ဝဲတဖျၢၣ်ဖိလၢဟံၣ်မဲာ်ညါန့ၣ် တၢ်သီညါကျ့ကျ့ကျါကျါ ပၢလၢလၢပၢ်လၢ်လၢ်နၤ, ဒ်သိးပှၤအ့ၣ်လိာ်သးန့ၣ် သွံၣ်တၢ်သီတထြၢ တၢ်သီတထြီနၤ တဘျီကစၢ်မုၢ်နုာ်ကထၢထီၣ်နၤ ဒီးမတၤဒုးသီၣ်တခါလီၤ. ဝဲမ့ၢ်ဘၣ်ဃးလၢနီၢ်တၢၢ်ကွဲးဒ်သ့ၣ်ညါနၤလံ အဝၤန့ၣ်ဟဲတမျးတၢ်မၢ, တၢ်တဲအီၤကစၢ်မုၢ် အိၣ်ခိးဖဲအံၤအီၤတၢ်တဲအီၤ, လဲၤထီၣ်တၢ်ချၢတဂ့ၤ သးကလဲၤထီၣ်ကွၢ်ကၠူၣ်တဘျီဖိတၢ်တဲအီၤ, ဒီးကလဲၤထီၣ်ကွၢ်ကၠူၣ်န့ၣ် နသ့ၣ်ညါအီၤမတၤဒုးကဲထီၣ်သးလီၤ. သ့ၣ်ညါန့ၣ်သ့ၣ်ညါဘၣ်တဲဝဲမ့ၢ်ကဘၣ်ဒီးတမျးဝဲ, ဟါ, တမျးတဲဝဲဒၣ်, မ့မ့ၢ်တမျးဒုးဒီးသးဝၤတဂၤတၢ်လဲၤဒီးဖဲလဲၣ် တၢ်ဒုးပှၤကမၤဘၣ်ဒိဘၣ်ထံးအီၤမၢ တဲကတၢၢ်လီၤန့ၣ် နီၢ်တၢၢ်ကွဲးန့ၣ်ဟဲထီၣ်နၤ ဟဲထီၣ်ပဟံၣ်မဲာ်ညါန့ၣ် ထံၣ်ဝဲဒၣ်ဘၣ်ဃးလၢအသ့ၣ်ခိၣ်ဖုပှၢ်တဂၤ, ဒီးအပျဲၢ်မုၣ်ဖဲခီၣ်ထံးန့ၣ် အတၢ်သံဝဲဖဲန့ၣ်, သွံၣ်လီၤပှီၤယုၢ်, ဝံၤတဘျီန့ၣ် နီၢ်တၢၢ်ကွဲးန့ၣ် သူၣ်တနီၤသးတနီၤမဲာ်ထံလီၤ, ဒီးတၢ်တဲအီၤပှၤဖုပှၢ်ဧၢ, ဘၣ်မနုၤဃိနဘၣ်ဟးမၤသံမၤဂီၢ်ပှၤကူပှၤကညီကဲလဲၣ်, နတဲမ့ၢ်နကဟဲတမျးယိယိလီၤဒီး အံၤနမၤဆူးမၤဆါပှၤညီတကးဘၣ်ဒီး နမၤသံမၤပှီၢ်ဒီးပှၤကူပှၤကညီဖဲလဲၣ် နတၢ်အံၤ ပှၤဝဲတဲန့ၣ် အသ့ၣ်ခိၣ်မုၣ်ပှၢ်န့ၣ် အိၣ်တီတီအလီၢ်ခံဒီးနၢ်ဟူတၢ်န့ၣ်, ဟါ, နဝၤလီၤ တၢ်နီၢ်တၢၢ်ကွဲး, ဒီးသးဝဲဒၣ်သးနာ်အီၣ်နၤတၢ်ဖးညါ သးပာ်နၤဒ်သိးဒ့မုၣ်တဂၤလီၤ သးအဲၣ်သးကွံနၤတၢ်ဖးညါ အဃိန့ၣ်ဒီး တၢ်ဂ့ၢ်တၢ်ကျိၤလၢခီၣ်ဒဲးခီၣ်ဘိနဝၤကဟဲတမျးန့ၣ် နသ့ၣ်ညါဒီး ဘၣ်မနုၤဃိနတတဲကျၢၤသးဘၣ်လဲၣ်. အဃိန့ၣ်ကွၢ်ဒံး သးဝၤသ့လံ ဃီတၢ်ဖးညါ တဘျီဒီးသးကလဲၤတၢ်လၢကၠီလိကၠီပၤတဒ် လၢပှၤဘၣ်မူဘၣ်ဒါလၢနကပၤန့ၣ် ပှၤနၤ တဘျီဒီးမ့ၢ်ဘၣ်ဃးလၢဖါသူဃးဒီးနဲၣ်လၢဒီန့ၣ် နလဲၤမ့ၢ်ဘူၣ်လဲၤထံၣ် ယကမၤသံနၤခါခါလီၤ. ပှၤ တဘျီန့ၣ် အမါန့ၣ်လဲၤတြီန့ၣ် တၢ်တဲအီၤပှၤဖုပှၢ်ဧၢ မၤယဲန့ၣ်တဂ့ၤ, သ့ၣ်ခိၣ်မုၣ်ပှၢ်ဒီးအဝၤခံဂၤကဲဒၣ်ပှၤကညီလၢအဂ့ၤလီၤ. နကဟဲတမျးနၤတမျးဖဲကျိၣ်ဖိစ့ဖိကဲလံတၢ် မၤသံမၤဂီၢ်လၢပှၤကူပှၤကညီတဂ့ၤ. အဃိန့ၣ်ဒုး သးတအဲၣ်ဒိးလၢနမၤသံသးကစၢ်မုၣ်နီတစဲးဘၣ်တဲဝဲဒၣ်. ပှၤမုၣ်ပှၢ်, တမၤသံဘၣ်ဒုးသ့ဝဲလဲၣ်. အဒီးနကစၢ်မုၣ်ဒီးသ့ၣ်ညါလံဒီး သးဝဲဒၣ်သးကဲဒၣ်ကၠီၤသူကၠီၤဝၤ, နမ့ၢ်ပျၢ်လိာ်ဝဲကဲန့ၣ် ပှၤမ့ၢ်လဲၤတၢၢ်လၢကၠီၤလိၣ်ကၠီၤပၤအခ့အပှၤသ့ၣ်တရၢၢ်န့ၣ် နဆိကမိၣ်နၤဒီးယၤခံဂၤပကပူၤန့ၣ်ဧါ. နမ့ၢ်ပူၤနီၢ်ကသ့ၣ် ယတပူၤဘၣ်, ကကုၢ်ဝဲကဒီၣ်တိၤပကိာ်ဘိ, ခါခါန့ၣ် နအိၣ်ဒီးနဟုးနသး, နအိၣ်ဒီးလၢနဒၢလံ, ကကုၢ်န့ၣ် သးမ့ၢ်သံနကဘၣ်အိၣ်မုၣ်ကမဲ, နကဆိကမိၣ်ဒ်နကမၤယဲလီၤ. ဝဲတဘျီန့ၣ် အဝဲမၤက့ၤအတၢ်ဘၣ်နၤ, ဘျီသ့ၣ်ခိၣ်မုၣ်ပှၢ်န့ၣ် စံၣ်လီၤကလၢဒီး ကိးဝဲအပျဲၢ်သ့ၣ်တဖၣ်န့ၣ်, စံၣ်လီၤတုၤဖဲကီၢ်လါဒ့န့ၣ်, အပျဲၢ်ဟံၣ်ကရၢၢ်ပူၤန့ၣ် အတၢ်သံန့ၣ်တဂၤလ့န့ၣ်တဂၤ, လၢတနီၤနီၤမ့ၢ်တသံအတၢ်မူဝဲ သးပ့ၤနီၣ်သးလၢကၠီ တၢ်ဒဲးဘးဆါသုဧၢ, ဒီးတၢ်ဒဲးတိၢ်တၢ်ဒဲးဘးတၢ်အၢတၢ်သီသုတပျံၤယၤ တဲဝဲဒၣ်. ဖါသူဃးတဲအီၤသးတပျံၤဘၣ်တဲဝဲ. တဘျီန့ၣ် အဝဲလဲၤဃီၤဖြီဖြီ အမါန့ၣ်မၤတၢ်ဘၣ်လၢ အမါန့ၣ်ဃၣ်လၢချၢန့ၣ် ဃီတၢ်ဖးညါ, တဘျီန့ၣ် အဝၤန့ၣ်ကျီသံက့ၤဝဲကစၢ်မုၣ်ဒီးန့ၣ်, ကျီသံဝဲကစၢ်မုၣ်န့ၣ် တၢ်တွဲတၢ်နီၣ်တၢၢ်ကွဲးန့ၣ် ကွၢ်လီၢ်ခံန့ၣ် ဟဲစံၣ်မၤတူၢ်တူၢ်ဖီၣ်ဃုာ်ဒီးကစၢ်မုၣ်န့ၣ်, တၢ်တဲအီၤကစၢ်မုၣ်ဧၢ, အဝဲဃီတဃီ, ဃီတဃီနၤ, အဝၤတဲအီၤနကဟီၣ်သံယၢၤသံမးတဘၢဘၢန့ၣ် ဖဲလဲၣ်တမ့ၢ်နမိၢ်နပၢ်ဘၣ်. ကဲ, ပကလဲၤဟံးန့ၢ်တၢ်ထူးတၢ်တီၤဝံၤ ပကစံၣ်လီၤ, ကကုၢ်ဒီးပှၤကထံၣ်ထွဲပိာ်ထွဲပခံဒီး, ပှၤနီၣ်တၢၢ်ကွဲးန့ၣ် ဖီၣ်ဃုာ်လၢအကစၢ်မုၣ်န့ၣ်, အဝဲဃီတၢ်ဖးညါ ကွၢ်လီၤတၢ်တဲအီၤကစၢ်မုၣ်ဧၢ, ဝံသးစူၤဒိၣ်ဒၣ်, ပာ်ဒ့ၣ်ပာ်ကမၣ်ယၤတဂ့ၤ, ပျၢ်ဘၣ်န့ၢ်တၢ်ကမၣ်, အဒ်သးသ့ၣ်ညါသး သးတၢ်ကမၣ်ဒိၣ်အိၣ်လီၤ တဲဝဲဒၣ်. အဃိန့ၣ် ခုတဃၣ်မ့ၢ်အိၣ်ဒ်န့ၣ် မ့ၢ်ဘၣ်ဃးလၢတၢ်ကမူၤတၢ်ကမၣ်လၢယမၤတ့ၢ်နၤသ့ၣ်တဖၣ်အံၤ, ယကက့ၤတူၢ်က့ၤခဲလၢာ်, ယကက့ၤလီၢ်ကၣ်က့ၤခဲလၢာ်, တၢ်တဲအီၤကစၢ်မုၣ်ဧၢ. ပှၤဒီးလၢန့ၣ် အဝၤန့ၣ်ဒီးသမူသကိးတဖုန့ၣ် လဲၤထီၣ်ဟံးဝဲတၢ်ထူးတၢ်တီၤဘျီဒီး ဟဲက့ၤစံၣ်တဝံၤဝဲဒၣ်. အဝဲဒၣ်နီၣ်တၢၢ်ကွဲးန့ၣ် နီၣ်တၢၢ်ကွဲးတဟၢဖၢတဖျၢၣ်ဖဲန့ၣ် အဒၢဒုးကန့ၢ် 3 လါ 4 လါကလံ, တၢ်န့ၣ်ဒီးတစဲးဖိယလံ. ပှၤဒီမါဝၤခံဂၤန့ၣ် ဟဲက့ၤလၢတမူတကိးပှဲၤန့ၣ် ပှၤနီၣ်တၢၢ်ကွဲးန့ၣ် ဟဲက့ၤဃီညါကတၢၢ်တၢၢ်ကျဲ, ဟဲက့ၤစံၣ်, ဟဲက့ၤစံၣ် ဟဲက့ၤစံၣ်တုၤလၢ ပှၤဖးဒိၣ်တၢ်လီၢ်တတီၤဘျီဒုန့ၣ် ပှၤမ့ၢ်ဘၣ်ဃးလၢအသမူသကိးသ့ၣ်န့ၣ် သ့ၣ်စးဖီဧါ, တၢ်လၢသမူသကိးနီၢ်ကသ့ၣ်တၢ်ထူးတၢ်တီၤအါလီၤဒီး တသ့ၣ်ညါလိာ်သးလၢၤဘၣ်. တမျးတၢ်ဒ်သိးသိးန့ၣ် တၢ်လီၤပာ်မ့ၢ်န့ၣ် နသ့ၣ်ညါတၢ်လီၤ. တဘျီန့ၣ် အသမူသကိးဖဲန့ၣ်တဖှဲးန့ၣ် တၢ်တဲဝဲဒၣ် ဘၣ်မနုၤဃိတၢ်နဂၤအါလီၤ နကဘၣ်နီၤလီၤတၢ်ထူးတၢ်တီၤမး. အဃိန့ၣ် မ့ၢ်အါထီၣ်ကဒီးတဂၤလီၤဒီး ပှၤန့ၢ်ဘၣ်က့ၤစှၤတၢ်န့ၣ်ဒွးဝဲကဲန့ၣ်. တဘျီန့ၣ် မ့ၢ်ဘၣ်ဃးလၢဝဲဒီမါဝၤခံဂၤန့ၣ် တၢ်သမူသကိးသ့ၣ်န့ၣ် တၢ်ကျီသံဂီၤနၤ သံလီၤန့ၣ်မၤတၢ် အပျဲၢ်တမူတကိးန့ၣ် ကၠီတၢ်ထူးတၢ်တီၤန့ၣ် စံၣ်ညီလီၤမၢ်လၢကၠီ. ဒီမါဝၤသံလီၤန့ၣ် တၢ်လၢပှၤသံန့ၣ် ဆိကမိၣ်ဒီးက့ၤလၢပျုၤခီဒီး မုာ်မုာ်ခုၣ်ခုၣ်လံ တဘၣ်ဆဲးဘၣ်. အဃိန့ၣ် အဝဲသ့ၣ်သ့ၣ်နီၣ်ဒီမါဝၤန့ၣ် သံလၢအမါန့ၣ်ဒီးဟၢဖၢတဖျၢၣ်, ပကတဲမးတၢ်ဆၢကတီၢ်န့ၣ်လဲၤ တရံးသးတနံၣ်ဘၣ်တနံၣ် တလါဘၣ်တလါနၤ, တၢ်ဆၢကတီၢ်န့ၣ်လဲၤတရံးကထီၣ်ဘးဝဲနံၣ်ဒီး 30 နၤ. နံၣ် 30 န့ၣ် တၢ်တဲဝဲဒၣ် ပှၤလၢသဝီဖးဒိၣ်တဖျၢၣ်န့ၣ်အပူၤန့ၣ် အိၣ်ဒီးထွံၣ်မိၢ်တဒု, ထွံၣ်မိၢ်တဒုန့ၣ် ပှၢ်အဒၢန့ၣ် ဟၢဖီညါပူၤလူၢ်ကိၢ် အဒၢပှၢ်တၢ်ဒုးပှၢ်တၢ်လံနၤဧၢ, တၢ်မၤဒုးအဖိဒုးကအိၣ်ဖျဲၣ်ဆံးစမီၢ်န့ၣ်တယာ်တဘၣ်တဘၣ်. ထွံၣ်မိၢ်တဒုန့ၣ် တမ့ၢ်လၢပှၤယံၤပှၤယီၤဘၣ်, ဘၣ်ကဒီးဝဲနီၣ်တၢၢ်ကွဲးလီၤမး, နီၣ်တၢၢ်ကွဲးန့ၣ် တဘျီညါအံၤတၢ်ဒဲးဘးအိၣ်နၤဧၢ ဟဲက့ၤကတၢၢ်လၢထွံၣ်မိၢ်တဒု, ဒီးဟၢဖၢတဖျၢၣ်. ပှၤထွံၣ်မိၢ်တဒုမ့ၢ်လၢထွံၣ်ကလီကလီယံၤဘၣ်, တၢ်န့ၣ်အလိၤန့ၣ်လၢတၢ်ပူၤလီၢ်ပူၤတဲာ် ပှၤမ့ၢ်ထံၣ်န့ၣ်ပှၤတီၢ် ဒီးအဆူၣ်လီၤထဲမနၤလီၤထဲ အီၣ်ဘၣ်ဘျဲၣ်ဘျဲၣ်တဘျဲၣ်ဘျဲၣ် ကစၢ်န့ၣ်ဟးလၢမဲာ်ထံမဲာ်နိ, တဘျီတခီၣ်န့ၣ်လဲၤလၢပှၤဟံၣ်ဖီလာ် ဟးထၢဝဲဒၣ်ပှၤမ့ၤဖှံမနၤမ့ၤဖှံ ပှၤမ့ၢ်ထံၣ်န့ၣ် ပှၤလူၤတီၢ်ဒီးပှၤလူၤကွံာ်န့ၣ် ကစၢ်ဘၣ်စံၣ်ဝဲယဲနၤ ဝါ တဘျီန့ၣ် ကစၢ်ဆိကမိၣ်သး, တၢ်အံၤယၤမး တၢ်အံၤတၢ်ဒဲးတိၢ်တၢ်ဒဲးဘးတီၢ်တလၢဘၣ်ဒီး, လၢညါခီၣ်ထံးခီၣ်ဘိန့ၣ် တၢ်မၤတမ့ၢ်လၢသးမၤသံဝဲဒၣ်သးကစူၤသးကစၢ်ဘၣ် ဘၣ်ဆၣ်သနာ်က့န့ၣ် သးထံၣ်ပိာ်ထွဲသးဝၤအခံအဃိန့ၣ်ဒီး သးဘၣ်တူၢ်ဘၣ်တၢ်ခီၣ်ဘၣ်တၢ်မး တၢ်အံၤ, တဘျီန့ၣ် ကစၢ်မၤတဘၣ်ဘၣ် တၢ်မၤသးမးဒီးသးတူၢ်ဘၣ်တၢ်တမီၢ်ဒီး မ့မ့ၢ်လၢသးဝၤဒီး အတၢ်ကတူၢ်ဘၣ်တၢ်ဒီးကနးထဲထဲလဲၣ် တၢ်အံၤ, တဘျီန့ၣ်ဝဲဟးစံၣ်ဝဲလၢန့ၣ်တဘျီဘျီ လၢန့ၣ်တဘျီဘျီ အီၣ်ဘၣ်တဘျီဘျီ ဒီးတအီၣ်ဘၣ်တဘျီဘျီ, တဘျီတခီၣ်န့ၣ် ဒီးမဲာ်ထံမဲာ်နိ ထွံၣ်မိၢ်တဒုန့ၣ်, တဘျီန့ၣ် ဘၣ်တနံၤန့ၣ် အဝဲလဲၤ ဟဲလဲၤထံၣ်ဒီးလၢတၢ်လီၢ်ဖဲန့ၣ်တတီၤန့ၣ် အိၣ်ဒီးပှၤဟံၣ်ကရၢၢ်ဖးဒိၣ်တဖျၢၣ်နၤဧၢ, ပှၤဖဲကရၢၢ်ပူၤန့ၣ် ဟံၣ်မဲာ်ညါန့ၣ် တၢ်တဲအိၣ်ဒီးဟံၣ်ဖးဒိၣ်ဖျၢၣ်ဂီၤကၠီ, ကွၢ်ဒီးဟံၣ်ဖးဒိၣ်ဂီၤကၠီတဖျၢၣ်န့ၣ် ပလၢၢ်ဘၣ်ဒ်သိးလၢ ပှၤထူးပှၤတီၤဖးဒိၣ်တဂၤဟံၣ်ယလီၤ. အဃိန့ၣ် ပှၤဘၣ်ဃးလၢဟံၣ်ကစၢ်န့ၣ် တမ့ၢ်လၢပှၤယံၤပှၤယီၤယဲၢ်ဘၣ်, ဘၣ်ဒီးကစၢ်ခွါတဂၤန့ၣ်လီၤ. ခီဖျိလၢညါတဃၣ် အဝဲကဲဒၣ်ပှၤကညီလၢအဂ့ၤ မၤဘူၣ်မၤဘါ မၤစၢၤဝဲပှၤနီၢ်ဖှီၣ်နီၢ်ယာ် ပှၤမၤတသ့အီၣ်တသ့အဃိန့ၣ် အတၢ်ဘူၣ်တၢ်တီၢ်အိၣ်ဒံးအဃိဒီး ကတၢၢ်ဒီးတၢ်တဃၣ်န့ၣ် အဘူၣ်အတီၢ်အိၣ်ဒံးလၢကဲတၢ်သထ့ဒံးလီၤ. အဃိန့ၣ် အိၣ်ဒီးအထူးအတီၤ, အိၣ်ဒီးအမါခံဂၤတဘျီညါအံၤ, အမါဝဲၢ်ကိးတဂၤန့ၣ် အမါသးပှၢ်န့ၣ် ကဲဝဲဒၣ်ဘၣ်ဃးလၢအမါလၢညါတဃၣ်တဂၤန့ၣ်လီၤ. တၢ်မၤမ့မ့ၢ်လၢအမါဖိသၣ်တဂၤန့ၣ် ကဲတဘၣ်ဃးအပျဲၢ်မုၣ်လၢညါတဂၤန့ၣ်, အခီၣ်ထံးန့ၣ် အပျဲၢ်မုၣ်တဂၤန့ၣ် လၢညါန့ၣ် ဘၣ်သးကဲန့ၢ်ပှၤမါယၤ ပှၤမါဖိသၣ်, အဃိန့ၣ် ကဟုကယာ်ဝဲအကစၢ်ယဲလီၤ. အဃိန့ၣ် တုၤလၢသံဘျီဒုး က့ၤကတၢၢ်တဘၣ်က့ၤလၢပှၤမါဖိသၣ်န့ၣ် ပှၤတဘျီန့ၣ် တၢ်တဲသ့ၣ်ခိၣ်ဖုပှၢ် သထ့ဖုပှၢ်န့ၣ် အဟံၣ်လီၢ်ခံန့ၣ် အိၣ်ဒီးဟံၣ်ဖးဒိၣ်ခံဖျၢၣ်, အမါဖိသၣ်ဟံၣ်တဖျၢၣ်, အမါသးပှၢ်ဟံၣ်တဖျၢၣ်. ပှၤတဘျီန့ၣ် တၢ်တဲမ့ၢ်ဘၣ်ဃးလၢထွံၣ်မိၢ်တဒုန့ၣ် အဝဲလဲၤလီၤဖဲကရၢၢ်ပူၤန့ၣ် လဲၤကံၣ်လဲၤကံၣ်လၢဟံၣ်လီၢ်ခံန့ၣ်တဖျၢၣ်နၤဧၢ. လဲၤကံၣ်ဖဲဟံၣ်လီၢ်ခံန့ၣ် တၢ်တဲဒၣ်ကွၢ်ဒၣ်ဟံၣ်ဒိၣ်ကျိၤသွါဒုး တၢ်အီၣ်တၢ်အီဒုး ဃုအီၣ်ဃုအီဒုး ဘၣ်ဒီးကအိၣ်ယၤသၢတစဲးဖိတမှဲးဖိ. အဝဲလဲၤဘၣ်ကဒီးဟံၣ်တဖျၢၣ်န့ၣ် ဘၣ်ဒီးလၢပှၤမါဖိသၣ်ဟံၣ်နၤဧၢ. ပှၤမါဖိသၣ်ကွၢ်လီၤ ဟ့ ဒီးဟံၣ်ဖးလၢ်အိၣ်ဒီးထွံၣ်တဒုမး, ကိးဒီးပျဲၢ်ကဲပှၤမၤတၢ်ဖိ, သုကွၢ်ယကွၢ်ထီမနုၤလဲၣ်ဟါ, တၢ်ထွံၣ်မိၢ်တဒုန့ၣ် လိၤပိာ်ကျါမနၤပိာ်ကျါ တၢ်ပူၤလီၢ်ပူၤတ့ၢ်ဟၢ သၣ်ဘျုးလၢ်ဖှီၣ်မနၤဖှီၣ် ဒီးဆူၣ်လီၤထဲမနၤလီၤထဲ, လူၤတီၢ်လူၤတီၢ်လူၤကွံာ်တဝဲ. တဘျီန့ၣ် လူၤတီၢ်ဒီးလူၤတီၢ်လူၤကွံာ်ဒီးလူၤကွံာ်လံ. ပှၤထွံၣ်မိၢ်ဒၢန့ၣ် ကံၣ်ဒီးကံၣ်, ကံၣ်ဒီးကံၣ်ဒီးတၢ်ဘှံးတၢ်တီၤမၤသးယဲ ကံၣ်ဝဲတယၤဖိန့ၣ် တၢ်တဲဝဲဒၣ်, အဝဲဟဲကံၣ်ဒီးလၢ အဝဲဒၣ်အကစၢ်မုၣ်န့ၣ်ဟံၣ်န့ၣ်, လၢညါတဃၣ်န့ၣ် အကစၢ်မုၣ်န့ၣ်မး, ဟဲကံၣ်တုၤဖဲဟံၣ်ဖးလၢ်န့ၣ် ကစၢ်ညါကူနံၤ, ကူနံၤကူနံၤနၤ ဒီးအပြံၤပၠးမ့ၢ်ဒီးအပျံၤတၢ်ဖုးတၢ်ယဲ ဘၣ်မနုၤန့ၣ် တၢ်အိၣ်ဒီးဟၢဖၢတဖျၢၣ်ဒီး, တၢ်မၤမ့ၢ်ဘၣ်ဃးသထ့မုၣ်ပှၢ်တဂၤန့ၣ် ကွၢ်လီၤဝဲထွံၣ်မိၢ်ဒုန့ၣ်လၢတၢ်ဖးလၢ်န့ၣ် ဒီးထွံၣ်ဟဲလၢသးဟံၣ်ဖးလၢ်တဒုမး တဲဝဲဒၣ်. ခဲန့ၣ်အခီၣ်ထံးန့ၣ် အိၣ်ဒီးမုၢ်ဂၤတဂၤက့ အပျဲၢ်မုၣ်န့ၣ် ကဲမုၢ်ဂၤမုၢ်ဂၤလဲၤလီၤပလဲၤလီၤကွၢ်စၢၤထံၣ်တဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤလၢလီၤကွၢ်န့ၣ် အိၣ်မ့ၢ်ဘၣ်ဃးထွံၣ်တဒုန့ၣ် နၢ်ဟူထီၣ်ဝဲအကစၢ်မုၣ်ကလုၢ်န့ၣ် သ့ၣ်ညါဝဲတဘျီဃီလီၤ. သးကစၢ်မုၣ်တဂၤဒီး ဟဲက့ၤကတၢၢ်ထီၣ်လၢသထ့မုၣ်ပှၢ်လ့တဂၤမး တတၢ်အံၤ ပှၢ်တဘျီန့ၣ် အဝဲကွၢ်ထီၣ်ကစၢ်မုၣ်န့ၣ် မၤဃိညါမ့ၢ်တီၤတဲာ် တီၤတဲာ် တီၤတဲာ်သ့ၣ်ညါတဘျီဃီလီၤ. တဘျီအကစၢ်မုၣ်န့ၣ်ကွၢ်လီၤ မုၢ်ဂၤ က့ၤဟံးန့ၢ်တၢ်အီၣ်တၢ်အီတဘျီဖိတဲဝဲဒၣ်. တဘျီန့ၣ် အပျဲၢ်မုၣ်န့ၣ် က့ၤဟံးန့ၢ်ဝဲဒၣ်တၢ်အီၣ်တၢ်အီဝံၤလီၤဒီး မ့ၤဖိထံဖိကသူအီၣ်ဘီၣ်န့ၣ် ဃးဃုာ်တၢ်ဖဲခွးပူၤန့ၣ် အဝဲဟဲလီၤလံ. ဟဲလီၤဘျီဒီးလဲၤပာ်လီၤန့ၣ် အသ့ၣ်ခိၣ်မုၣ်ပှၢ်ကစၢ်တဲ ကဲထွံၣ်မိၢ်ဖိ ဟဲဟဲအီၣ်မ့ၤဟဲအီထံဟီ နမ့ၢ်လီၤဘဲန့ၣ်ဟဲအီၣ်တခီ သးတမၤဆူးမၤဆါနၤဘၣ်. တဘၣ်လိၣ်ပျံၤသးတဂ့ၤ. အထွံၣ်တဒုန့ၣ် တၢ်တွဲလီၤဃာ် တၢ်တကနၣ်ဃုာ်ဝဲတၢ်အီၣ်တၢ်အီထဲန့ၣ်တဘၣ်. ဟဲဃီၤဖြီဖြီဟဲကျ့ကျိၤသးဒီး ကစၢ်မုၣ်န့ၣ်အခီၣ်န့ၣ် တဘျီန့ၣ် အပျဲၢ်မုၣ်န့ၣ်ကွၢ် တၢ်တဲအီၤကစၢ်မုၣ် ဒီးထွံၣ်တဒုဒီးထံၣ်ဘၣ်နၤတဘျီဒီး အဘှီလၢနၤတဘၢဘၢညါဖဲလဲၣ် နကွၢ်န့ၣ် အဝဲကျ့ကျိၤသးလၢအခီၣ်လၢနခီၣ်ဒီး တဲဘၣ်အၢဘၣ်သီယၤန့ၣ်ဒုး ဆိကမိၣ်ဆိကမးယလီၤ. ဆိကမိၣ်ဆိကမးယလီၤ မၤတဘၣ်ဘၣ် တၢ်ထွံၣ်အမိၢ်ဒၢ တၢ်အမိၢ်ဒၢဒီးဟၢဖၢပူၤန့ၣ် အိၣ်ဒီးအဖှဲး မၤဆူးမၤဆါအီၤတဂ့ၤ တဲဝဲဒၣ်. ကဲကဲ တၢ်တဲအီၤထွံၣ်မိၢ်ဖိ နမ့ၢ်ဘၣ်သးအီၣ်ဆၣ်န့ၣ်အီၣ်တခီ တဲဝဲဒၣ်. တဘျီကွၢ်ထီၣ်ဝဲကစၢ်မုၣ်မဲာ်သၣ်န့ၣ် အမဲာ်ထံလီၤ မဲာ်ထံလီၤမုၢ်ဂၤန့ၣ် ကွၢ်လီၤမုၢ်မး တၢ်တဲအီၤဖိဒိၣ်မုၣ် ဝဲဒီးထွံၣ်တဒုအတၢ်မဲာ်ထံလီၤမၢ် ဒီးတၢ်မဲာ်ထံလီၤဒီး တဘၣ်မနုၤလဲၣ် မ့ၢ်အကနၣ်ဝဲညီကျၢၤပၢၢ်ဧါတဲဝဲ. အကစၢ်မုၣ်အဝဲပျဲၢ်မုၣ်န့ၣ် တၢ်တဲအီၤဖိဒိၣ်မုၣ် မ့ၢ်ဘၣ်ဃးတၢ်တခါဒ်သိးသးနၢ်ဟူဘၣ်အသိးန့ၣ် တၢ်လၢထွံၣ်ကွၢ်တၢ်မဲာ်သၣ်န့ၣ် မဲာ်ထံမဲာ်နိဒီးအဘှီလၢနၤတဘျီဃီယဲန့ၣ် လၢညါတခါန့ၣ် ဘၣ်သ့ၣ်သ့ၣ်န့ၣ် အသုကဘၣ်ထွဲလိာ်သးအိၣ် မ့တမ့ၢ်အသုသ့ၣ်ညါသံခီလိာ်သးအိၣ် မ့တမ့ၢ်အသုမၤဘူၣ်ဃုာ်တၢ်မ့ၢ်အိၣ်မး. အဃိန့ၣ် တၢ်ဘူၣ်တၢ်ဝံတၢ်သ့ၣ်တဖၣ်န့ၣ် ဟဲဆှၢဒီးလၢထံၣ်လီၤ လၢထံၣ်လီၤက့ၤန့ၣ်သု တၢ်မၤအဂ့ၤဧါအအၢဧါဒ်သးတ့ၢ်အါတဘၣ်ဘၣ် သးဆိကမိၣ်ဒ်ကဂ့ၤလီၤမၢ် တၢ်တဲအီၤ. တဘျီအီၣ်ဝဲမ့ၤဖိထံဖိန့ၣ် ထွံၣ်ဒုးနီၢ်အီၣ်အီၣ်ဘၣ်ကီကီ ကံကံ ကံကံဒီးအသးခုတကၠိၢ်ညါ တဖၠၣ်ဖိန့ၣ် ပှၤမၤဖိသၣ်လံန့ၣ် ဟဲကံၣ်လံ ဟဲကံၣ်တူတူ အီၣ်တဝဲထွံၣ်လံန့ၣ် အီၣ်ဆါလံန့ၣ် အီၣ်ဆါလံ လဲၤလူၤတီလဲၤလူၤတီတဝဲ လၢကဟဲလူၤတီဒီး ပှၤကစၢ်မုၣ်န့ၣ် တတြီတ့ၢ်ကျဲန့ၣ် ဟဲ ပတုာ်ပှဲၤန့ၣ်ဘၣ်လံ သုကလူၤတီမၤထွံၣ်တဒုမးန့ၣ် ဘၢဘၢယၤ တၢ်အိၣ်ဒီးမိၢ်ဒၢတၢ်အံၤ အိၣ်ဒီးဖိဟၢဖၢပူၤန့ၣ် သုတပျံၤတၢ်ဒဲးတိၢ်တၢ်ဒဲးဘးယၤ. ပှၤမၤဖိသၣ်ကွၢ်တၢ်တဲအီၤနီၤ နလဲၤကဟုကယာ်မၤထွံၣ်တဒုန့ၣ်ဘၣ်လဲၣ်. အတၢ်ဘ့ၣ်ဘျိကုဘျိဘၣ်အၢဘၣ်သီမ့ၢ်ဘၣ်တၢ်ဆါအၢအနတဲတဘၣ်ဘၣ်. ကဲ ဟဲကၠီလဲၣ်ဒွဲ ပကတီၢ်သံကီၤလံ. တီၢ်သံနီၢ်ကဲးရ့ၣ် တီၢ်သံနီၢ်ကဲးရ့ၣ် တၢ်အဟဲလၢယဟံၣ်နီၤ တမ့ၢ်အလဲၤလၢနသုဟံၣ်ဘၣ်. အဃိန့ၣ် ထွံၣ်တဒုန့ၣ် ကဲထီၣ်ယတၢ်လံ, သုတဘၣ်လိၣ်မၤစိၤမၤစ့တဂ့ၤ, က့ၤက့ၤလၢသုကစၢ်ဟံၣ်သုကစၢ်ဃီန့ၣ် သုတၢ်ဖံးတၢ်မၤတအိၣ်ယၤဟါ, သုတၢ်ဖံးတၢ်မၤမ့ၢ်အိၣ်န့ၣ် က့ၤမၤသုတၢ်ဖံးတၢ်မၤန့ၣ်, ဟဲမၤတ့ၢ်တၢ်ထွံၣ်တဒုတဂ့ၤ. ထွံၣ်ဒီးဒၢမၤဘၢဘၢဒီးသုတီၢ်မၤသုသူၣ်လီၤသးလီၤဒံး သုကဲလၢပှၤကူပှၤကညီဒီး သုတၢ်ဆိကမိၣ် သုတၢ်သူၣ်ကညီၤသးကညီၤတအိၣ်ဘျီဟါ. ပှၤအဝဲတဲလီၤဒီး ပှၤမါဖိသၣ်န့ၣ်သးတမုာ်ဘၣ်နၤ, ကဲတၢ်တဲအီၤနီၢ်ဧၢ, ကုကုဒုးထွံၣ်တဒုဒုး လၢခံမ့ၢ်ဟးအ့ၣ်ဘၣ်ပှၤညီနကမၤယလီၤ, နကဟံးမူဒါ, သးကဟံးမူဒါဒၣ်ဝဲတဝဲဒၣ်, အဃိန့ၣ်က့ၤ က့ၤလၢသုသုဃီန့ၣ်, ပှၤတဲကတၢၢ်န့ၣ်, တၢ်ဂၤန့ၣ်က့ၤဝဲဒီးအပျဲၢ်ဖဲန့ၣ်ခံဂၤန့ၣ်, ပှၤက့ၤပဒိးပဒံၣ်နၤဧၢ, တဘျီန့ၣ်မ့ၢ်ဘၣ်ဃးလၢထွံၣ်ဒုးန့ၣ် အဝဲကနၣ်ဒီး အကစၢ်န့ၣ်ကဟုကယာ်လၢညါတဃၣ်န့ၣ် အတၢ်အဲၣ်တၢ်ကွံအီၤဂ့ၤမး, ဒီးတၢ်တဃၣ်ညါအံၤဒီး အတၢ်ကဟုကယာ်ဒံးသးဒံးမး, ပှၤကစၢ်မဲာ်ထံလီၤဖးန့ၣ်, တဘျီန့ၣ်မ့ၢ်ဘၣ်ဃးလၢအကစၢ်မုၣ်န့ၣ် ကွၢ်လီၤတၢ်တဲအီၤထွံၣ်မိၢ်, တၢ်တဲအီၤထွံၣ်မိၢ်ဖိ, နတဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤ, ဘၣ်လိၣ်ပျံၤအဖုးတဂ့ၤ, နလဲၤနက့ၤမ့ၢ်တဘၣ်န့ၣ် အိၣ်ဒီးသးဖဲအံၤ သးကဘုၣ်နၤဒၣ်ဝဲ, ကဲမုၢ်ဂၤ က့ၤထီၣ်ဟံးန့ၢ်ကသံၣ်ကသီတစဲးဖိ, ဟဲပဲာ်လီၤန့ၢ်တၢ်တဒုလိၤထံၣ်တဝဲ အမုၢ်ဂၤန့ၣ် က့ၤထီၣ်ဟံးန့ၢ်ဝဲကသံၣ်ကသီန့ၣ် ခံဂၤန့ၣ်ပဲလီၤဝဲမၤကဆှဲကဆှီပၠးဝဲန့ၣ်, တဘျီန့ၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, ပှၤ အိၣ်ဒီးတနံၤဘၣ်တနံၤ တသီဘၣ်တသီဘျီဒီး ပှၤတၢ်ပူၤလီၢ်ပူၤတဲာ်သ့ၣ်ဘျါထီၣ်လံ, အဆူၣ်နၢ်ကသ့ၣ်ဟဲထီၣ်လံနၤဧၢ, ပှၤတဘျီညါအံၤထွံၣ်တဒုန့ၣ် အတၢ်ဘၢတၢ်အိၣ်လၢအကစၢ်ဘၢတၢ်ညွၤ တဘျီန့ၣ်ဘၣ်မနုၤအဆိကမိၣ်ထီၣ်လၢသး လၢညါတဃၣ်ဒီးသးကဟုသးကယာ်ဝဲဒၣ်သးကစၢ်မုၣ်တသ့ဘၣ်. မ့ၢ်တၢ်တဃၣ်ညါအံၤန့ၣ် သးထံၣ်က့ၤသးကစၢ်မုၣ်လံ. ဒ်သိးလၢညါသးတၢ်ဒဲးတိၢ်တၢ်ဒဲးဘးတၢ်ကမူးတၢ်ကမၣ်အိၣ်အသိးန့ၣ်, သးကဟုကယာ်သးကစၢ်မုၣ်ပၢၢ်တုၤလၢသးသံတစုလီၤ. သးတဟးဖးလီၤသးကစၢ်မုၣ်လၢၤဘၣ်. ပှၤအဝဲပာ်လီၤသးတမီၢ်လံညါက့ၤ. တဘျီန့ၣ်တၢ်တဲဝဲဒၣ် အဝဲအိၣ်ဒီးဝဲဖဲန့ၣ်တယံာ်တမီၢ်န့ၣ်, တၢ်တနံၤန့ၣ် အဘၣ်လၢအဝဲလဲၤဃုအီၣ်ဆၣ်နၤ, လဲၤဃုအီၣ်ဆၣ်န့ၣ် တၢ်န့ၣ်လဲၤဘၣ်ကဒီးဖဲ ပှၤမါဖိသၣ်တဂၤန့ၣ်ဟံၣ်ခီၣ်ထံးလီၤ. လၢန့ၣ်ပှၤမါဖိသၣ်န့ၣ်ကွၢ်တမုာ်ဒီး ဟံးန့ၢ်ဝဲထံချီန့ၣ် ဖးပျဲၢ်လူညါပြီန့ၣ် ကိးညါ ကဲ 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 ကဲကံ ကဲကံ ကဲကံလၢအကစၢ်မုၣ်န့ၣ်, အကစၢ်မုၣ်န့ၣ်ကွၢ် ဝံၤဒီးတၢ်ဖးညါ, မ့ၢ်သးဒ့မုၣ်တဂၤဒီး အတၢ်သူၣ်ဘၣ်က့ၣ်သးဘၣ်ကါမးတဘၢဘၢန့ၣ်ဒီး တၢ်ထွံၣ်ဒီးအမိၢ်ဒၢ မ့ၢ်နီၢ်စံၣ်နီၢ်လဲၤယိယိကဲန့ၣ် တဘၣ်တၢ်နီတမံၤန့ၣ် ကွၢ်လူပၠးထံချီဒ် ဘ့ၣ်လီၤဘျိကုလီၤဘျိနၤ, ပှၤတၢ်ဟဲက့ၤကအံၣ်ညါ, ဟဲက့ၤညါကံ ကံ ကံန့ၣ် ပှၤခံဂၤန့ၣ် ဒီးကူစါယါဘျါက့ၤဒီးဝဲန့ၣ်နၤဧၢ, မ့ၢ်ဘၣ်ဃးလၢပကတဲမးအပျဲၢ်မုၣ်တဂၤန့ၣ် ကွၢ်ထီၣ်ဝဲဒၣ်ကစၢ်မုၣ်န့ၣ်နၤဧၢ, ပှၤတမ့ၢ်ဘၣ် တၢ်တဲအဖိဒိၣ်မုၣ် ဝါ မ့ၢ်ဘၣ်ဃးလၢပှၤဒ့မုၣ်န့ၣ်နဂၤဒီး နဒ့မုၣ်တဂၤန့ၣ် အသူၣ်က့ၣ်သးကါတၢ်လဲၣ်. တၢ်သူၣ်က့ၣ်သးကါမးတဘၢဘၢဒီး သ့ၣ်ခိၣ်ဖုပှၢ်ကွၢ်ဂ့ၤဒီးဟံၣ်အီၤကဲ ဟံၣ်ဒီးတယာ်တဘၣ်လဲၣ်နၤ. တယာ်တဘၣ်ဘၣ် တၢ်တဲအီၤမုၢ်ဧၢ သးဘၣ်ပာ်ဒီးတၢ်ဟဲဝံဟဲကၠီၤလီၤ. မ့ၢ်လၢညါတဃၣ်ဒီး မ့ၢ်ပတိၢ်နီၣ်ဘၣ်လိာ်သး ပမၤကမူးမၤကမၣ်ဘၣ်လိာ်သး ကအိၣ်ဒီးကၠိကၠိအီၤတဝဲဒၣ်, ဘၣ်ဆိကမိၣ်က့ၤတၢ်လၢအဂ့ၤလီၤ. အဃိန့ၣ် အဝဲမၤဝဲဒၣ်ထွံၣ်မိၢ်သူကဲဒီး ဆိၣ်ဒူဆူၣ်ဖးဒိၣ်, တမၤကစၢ်တၢ်ဒဲးတိၢ်တၢ်ဒဲးဘးဒီးကစၢ်လီၤတခါန့ၣ်, တၢ်လၢတၢ်ဒဲးတိၢ်တၢ်ဒဲးဘးအံၤ ပတိၢ်နီၣ်လိာ်သးတန့ၢ်ဘၣ်. တဘျီန့ၣ် ကူစါတယါဘျါတဝဲထွံၣ်တနံၤ တယံာ်တမီၢ်န့ၣ် တၢ်ဘျါ ဘျါတၢ်န့ၣ် တၢ်တဲဝဲဒၣ်အဖိန့ၣ်အိၣ်ဖျဲၣ်လီၤနၤ. မ့မ့ၢ်ဒ်သိးထွံၣ်ဒုတနီၤနီၤန့ၣ် အဖိအိၣ်ဖျဲၣ်ဒီးခံဒုသၢဒုကအိၣ်ဝဲက့နၤ, အတၢ်န့ၣ် အတၢ်အိၣ်ဝဲတဒုကျဲ အတၢ်အဖါန့ၣ်, ပှၤအိၣ်ဝဲတဒုန့ၣ်နၤ, ပှၤအကစၢ်မုၣ်န့ၣ်ကွၢ်လီၤ, တၢ်တဲထွံၣ်မိၢ်ဖိ, တဘျီညါဒ်နဖိလံ တဲဝဲ နဘၣ်လိၣ်သူၣ်ကိၢ်သးဂီၤတဂ့ၤ, သးက့ၤထွဲကွၢ်ထွဲက့ၤနဖိဒၣ်ဝဲ. အီၣ်တၢ်တဲအကစၢ်မုၣ်န့ၣ် မ့ၢ်လဲၤလၢပှ့ၤတၢ်တဘျီဘျီန့ၣ် လဲၤပျးဝဲကစၢ်မုၣ်ခံ, လဲၤလၢကျီ, လဲၤလၢဃၢၤ, လဲၤလၢပှၢ်ပူၤ, ဟးကွၢ်ဝဲဒၣ်ဆူၣ်ခ့မနၤခ့, လူၤပျးဝဲကစၢ်မုၣ်ဒီးက့ၣ်တလိၤန့ၣ် ဟးပျးက့ၤက့ၤပျးက့ၤက့ၤက့ၤန့ၣ် မၤဟူပျးမဲာ်န့ၣ် တီတဲာ်တီတဲာ်တီတဲာ်နၤ. တဘျီန့ၣ်တၢ်တဲဝဲဒၣ်, ဘၣ်တနံၤန့ၣ် အကစၢ်မုၣ်န့ၣ် လဲၤပျဲလဲၤပျီဘၣ်ထီၣ်တနီၣ်ထံၣ်ဘၣ်နၤဧၢ. တဘျီန့ၣ် အိၣ်ဝဲဟံၣ်ပူၤန့ၣ် ကအံၣ်လဲၤလိၤ ဟံၣ်ခီတ့ၢ်န့ၣ် ကအံၣ်ညါက့ၤက့ၤက့ၤ, ဝဲမုၢ်ဂၤန့ၣ် ကွၢ်လီၤဃဲဃဲအထွံၣ်ဒု, တထံၣ်အကစၢ်ဝဲတနံၤ အကအံၣ်ကအိၣ်မးတဘၢဘၢန့ၣ်ဖဲလဲၣ်. တဘျီလဲၤထီၣ်ဝဲန့ၣ် လဲၤလီၤတုၤဖဲဟံၣ်ဖးလၢ်လီၤဖီလီၤ တၢ်တဲအီၤထွံၣ်မိၢ်ဘီ, ထွံၣ်မိၢ်ဖိ, ဒီးနကအံၣ်နကအိၣ်မးတဘၢဘၢန့ၣ် ဟုနဘၣ်မနုၤလီၤ. အတၢ်ကအံၣ်ညါက့ၤက့ၤ အတၢ်ကွၢ်တၢ်လၢန့ၣ်တထံၣ်ထံၣ်, လၢတထံၣ်ထံၣ်နၤဧၢ. ကွၢ်တၢ်ဖဲန့ၣ်တထံၣ်ထံၣ်လၢန့ၣ်တထံၣ်လီၤန့ၣ်, ယၤဖိန့ၣ် အကစၢ်မုၣ်ဟဲက့ၤပၢၢ်လံ, ကစၢ်မုၣ်ဟဲက့ၤပၢၢ်န့ၣ် ဖးပျဲၢ်လဲၤဆံညါတူၢ်ကျူတူၢ်ကျူတူၢ်ကျူ ပှၤလဲၤကျ့ကျိသးဒီးအကစၢ်မုၣ်ခီၣ်န့ၣ်, အကစၢ်မုၣ်တဲဟဲက့ၤလံ ဟဲက့ၤလံ တဘၣ်ဒီးမတၤဒုလဲၣ်ဒီး ဖီလီၤတၢ်တဲအီၤမုၢ်ဂၤ အတၢ်ဘၣ်မနုၤလီၤ. ဒီးထွံၣ်တဒုတဲဝဲတယာ်တဘၣ်ဘၣ်နၤ တၢ်တဲအီၤကစၢ်မုၣ်, ဘၣ်မနုၤဃိလၢအတၢ်ကအံၣ်ကအိၣ်လဲၤလိၤ တထံၣ်နၤဘၣ်တနံၤဒီး ကအံၣ်ကအိၣ်မးတဘၢဘၢန့ၣ်, တုၤလၢနဟဲက့ၤဒ်ပှၤကွၢ်ဒ်အဝဲသူၣ်ခုသးခုနကွၢ်တထံၣ်နၤ, ပှၤ ကွၢ်လီၤဝဲဒၣ်ထွံၣ်တဒုအတၢ်အဲၣ်အီၤဂ့ၤမးနၤဧၢ, အဃိန့ၣ် လဲၤတပူၤလၢ်လၢ်န့ၣ် တၢ်ပျးခံ, ဘၣ်တနံၤန့ၣ် အကစၢ်မုၣ်န့ၣ် ကလဲၤဝဲဒၣ်လၢကျါပူၤ, ကလဲၤပှ့ၤအီၣ်ပှ့ၤအီဝဲဒၣ်မ့ၤကိၣ်ဖိနီၢ်ဖိအတၢ်ဒိးတၢ်လၣ်တစဲးဖိတမှဲးဖိယါဒီး ပျးထီၣ်သးခံဒီးမုၢ်ဂၤဖဲအပျဲၢ်တဂၤန့ၣ်, ဒီးထွံၣ်မိၢ်တဒုန့ၣ် အတၢ်ပျးထီၣ်ဝဲအကစၢ်မုၣ်ခံန့ၣ်, အဝဲလဲၤလဲၤလဲၤလၢကျဲန့ၣ် တၢ်တဲဝဲဒၣ် ပှၤပှၤဒူဖိတဝီဖိဒုး ပှၤဃ့ထီၣ်ဟးလီၤအိၣ်, လဲၤတုၤဖဲလၢတၢ်ဆါတၢ်ပှ့ၤလီၢ်လီၤဒုး တၢ်တဲဝဲဒၣ် အဝဲပှ့ၤန့ၢ်ဝဲကိၣ်ဖိနီၢ်ဖိ ပျဲအီၣ်ဝဲထွံၣ်တဒုန့ၣ်, တဘျီတၢ်ဖိတၢ်လံၤလၢအဂုၤအဂၤပှ့ၤဝဲယ့ၤ မ့ၢ်တၢ်ဖံးတၢ်ညၣ်ဧါ ဒီးပကတဲမးတၢ်ဒိးတၢ်လၣ်လၢလီၤဘၣ်လီၤဒီးလၢပှ့ၤဝဲသ့ၣ်တဖၣ်န့ၣ်, ပှ့ၤလီၤဝဲဝဲဟဲက့ၤဝဲခံဂၤန့ၣ်, ဟဲက့ၤဟဲက့ၤဒီးလၢကျဲန့ၣ် တိၢ်နီၣ်လီၤဒီးပှၤအီသံးဖိအိၣ်ခံဂၤသၢဂၤန့ၣ်, ထွဲထီခီကပံကပၤ, န့ၣ်မ့ၢ်ဆိကမိၣ်သးမုၢ်တဂၤ, ဟီၣ်ခိၣ်မုၢ်ခုၣ်စီကွၢ်တဖျါ, အဝဲသးဝံၣ်လီၤတၢ်န့ၣ် မုၣ်ကနၣ်ဖိလၢတၢ်မဲာ်ညါတဂၤမး, လီၤအဲၣ်လီၤကွံ လီၤအဲၣ်လီၤကွံ, ဒ့မုၣ်, နကလဲၤဖဲလဲၣ်, မ့ၢ်ဘၣ်နဟဲက့ၤဖဲလဲၣ်တၢ်ဟါ, မုၢ်ဂၤကွၢ်ဒီးကဲတၢ်တဲအီၤဖိဒိၣ်သ့ၣ်, မ့ၢ်သုမူၤသ့လံန့ၣ် သုဟးကးက့ၣ်ကးကိၣ်ဒီးမတၤဒ်လဲၣ်, သုမူၤဒီးအိၣ်လၢသုလီၢ်သုကျဲမး မုၢ်ဂၤဒဲး, ပကက့ၤလၢဖံးဒၣ် ပဟဲက့ၤပှ့ၤဒၣ် ပပှ့ၤဒၣ်ဝံၤ ပကက့ၤလၢဟံၣ်လီၤ. က့ၤသ့ဝဲလဲၣ် က့ၤသ့ဝဲလဲၣ် ပှၤတကၠိဖိန့ၣ် ကဟဲဖီၣ်ဝဲဒၣ် သ့ၣ်ခိၣ်မုၣ်ပှၢ်န့ၣ် စုက့ လၢကဟဲဖီၣ်န့ၣ် ထွံၣ်ဘိၣ်ဒုန့ၣ် တၢ်တဲလူၤကျါညါ ခီညါငွါငွါ, တဘျီန့ၣ် တၢ်တဲဒၣ်ပှၤအီသံးဖိခံဂၤသၢဂၤန့ၣ် တခိညါ ဟ့ ဒီးထွံၣ်ဘျုးထွံၣ်စၢၤဒုဖျဲၣ်နၤ, ကလူၤတီၢ်ညါနီၤ ကလူၤတီၢ်နာ်က့သ့ၣ်ဂ့ၤဒု ပှၤဝဲသူၣ်ကိၢ်သးဂီၤဒၣ်လၢအကစၢ်မုၣ်ဂီၢ်ဟဲ, လူၤအ့ၣ်လံ လူၤအ့ၣ်န့ၣ် ပှၤကွံာ်တလၢာ်န့ၣ် ဘၣ်ဝဲကပၤန့ၣ် ပာ်အူ ကညါက့က့ ကစံဒီး ပှၤကလဲၤမၤစိးလၢအကစၢ်မုၣ်န့ၣ် ဝဲဟဲက့ၤစံၣ်ဒီး ဟဲက့ၤစံၣ်အ့ၣ်ဝဲဒၣ်ပှၤအီသံးဖိဖဲန့ၣ် ခံဂၤသၢဂၤန့ၣ် ပှၤအီသံးဖိတပျဲညါအံၤ ပှၤကနၣ်လိာ်ညါလၢၤဘၣ်, တအံၤပှၤတၢ်န့ၣ် လိာ်တ့ၢ်မး, ဝ့ၢ်ကံကံကံလီၤမၢ်နၤ လီၤမၢ်န့ၣ် အထွံၣ်ဒုန့ၣ် ကွၢ်ထီၣ်အကစၢ်မုၣ်န့ၣ် မၤဟူဝဲမဲာ်တီၤတဲာ်တီၤတဲာ်, က့ၤကျ့ၤကျိၤဝဲအသးဒီးအကစၢ်မုၣ်အခီၣ်န့ၣ်, မုၢ်ဂၤန့ၣ်ကွၢ်လီၤ တၢ်တဲအီၤဖိဒိၣ်မုၣ်ဧၢ, မ့မ့ၢ်ဘၣ်ဃးလၢထွံၣ်တဒုဒီးတၢ်ကဟုကယာ်တၢ်အဲၣ်အတၢ်ကွံနၤတၢ်ဖးညါ နတၢ်အံၤဒုး, ပှၤမ့ၢ်လၢညါတဃၣ်ဒီး မ့ၢ်အဘၣ်ထွဲလၢနၤလၢကျဲဒ်လဲၣ်, မ့ၢ်ဒီပုၢ်ဒီဝဲၢ်ဧါ ဒီဆွေဒီမၠိဧါ ဒီဘူးဒီတံၢ်ဧါ တကၠီကၠီဒ်တံၢ်တဘၣ်ဘၣ်နၤ, တၢ်တဃၣ်ညါအံၤဒုးဘၣ်ဒီး အကစၢ်မုၣ်ကွၢ်လီၤ ဘၣ်ဘၣ် လၢညါတဃၣ်တမ့ၢ်လၢပနီၣ်ဘၣ်ဘၣ်, တၢ်မၤစၢ်ဖိကီၢ်ဖိတၢ်လၢထွံၣ်ဘိန့ၣ် အဝဲနီၣ်ဘၣ်ဝဲလီၤ, တၢ်မၤလၢပှၤကညီဒီးတနီၣ်ဝဲဘၣ်နၤန့ၣ် တဘျီန့ၣ် အဝဲဟဲက့ၤတုၤဖဲဟံၣ်လၢဟံၣ်လၢဃီဘျီဒုး အထွံၣ်မိၢ်ဒုးန့ၣ် က့ၤဖဲဟံၣ်ဖးလၢ်န့ၣ် က့ၤပျဲအီၣ်နုၢ်ဒီးဝဲအဖိန့ၣ်, တဘျီန့ၣ် သ့ၣ်ခိၣ်မုၣ်န့ၣ် ဆိကမိၣ်ဒၣ်ယၢ်ခီ ယၢ်ခီ ယၢ်ခီ, စးထီၣ်မ့ၢ်လၢထွံၣ်မိၢ်တဒုဟဲအိၣ်ဒီးသးန့ၣ် အတၢ်ကဟုကယာ်သးဂ့ၤမး, နကွၢ်မ့ၢ်တထံၣ်သးတနံၤဘၣ်န့ၣ် တၢ်က့ၤအံၣ်ကအိၣ် ဆ့ၣ်နီၤတတုၤဆၢထၢၣ်တတုၤလၢၤဘၣ်နၤဧၢ, ကဲမုၢ်ဂၤ, မံၤမံၤမ့မ့ၢ်ဒီးသးကလဲၤလၢသးဝဲအိၣ်တဘျီဖိဧဲ ဒီးနကလဲၤမၤနၤလဲၣ် ဖိဒိၣ်မုၣ်, တဲဝဲသးကွၢ်ဒီးသးထွံၣ်မိၢ်ဖိဒီးသးသးကညီၤက့, သးပာ်ဖဲဟံၣ်ဖးလၢ်ဒီးယုၢ်ညါတဘျီခီၣ်ဒီးတၢ်ကိၢ်တၢ်ချံမး, အဃိန့ၣ် ယကမၢတ့ၢ်နဟံၣ်ဖိနီတဖျၢၣ်ဖိဧဲ, ဒီးအထွံၣ်တၢ်လီၢ်တၢ်ကျဲန့ၣ်, အကစၢ်အိၣ်ဝဲဒၣ်ဒီးမူးမူးနီၢ်နီၢ်ဒီးကကိးညါဝဲ, လဲၤဒီးလဲၤ, တဘျီန့ၣ် အဝဲလဲၤ, လဲၤ, လဲၤလဲၤတုၤဖဲဟံၣ်ခီၣ်ထံးလီၤ လဲၤထီၣ်ဝဲဟံၣ်ပူၤန့ၣ်, လဲၤထီၣ်လၢဟံၣ်ပူၤလီၤဒီး မ့ၢ်ဘၣ်အဝၤထံၣ်ထီၣ်လီၤဖီလီၤတၢ်တဲအီၤပိာ်မုၣ်ပှၢ် ဒီးနဟဲလၢယအိၣ်ဒီးဘၣ်မံၤမံၤအီၤတဲဝဲဒၣ်, တၢ်တဲအီၤပိာ်ဖုပှၢ် ပနီၢ်ဒီမုၢ်ဝၤဒီးတၢ်ဂ့ၢ်တၢ်ကျိၤတအိၣ်သ့ၣ် ပဟဲဟးတန့ၢ်အီၤ, ဟဲဟးန့ၢ်ဝဲဒီး ပကးက့ၤန့ၣ်လဲၣ် ဒီးတထံၣ်လၢနဟဲဟးကီကီက့ဘၣ်ဒီး ဘၣ်လီၤဘၣ်မံၤမံၤအီၤ, ဒီးအမါတဲအီၤဒီးတၢ်နံၤညါနချုးယၤ, တၢ်နံၤညါယချုးလီၤမၢ်, မၤတၢ်ဖံးတၢ်မၤစံးဘှီယဲဂ့ၢ်ကျိၤဒီးဝံၤလံဝဲ ဘၣ်လီၤ, ဘၣ်မၤစၢၤနၤ ဘၣ်မၤနၢၤမနုၤဒုးအိၣ်လဲၣ် တဘၣ်လိၣ်မၤစၢၤမၤစၢၤန့ၣ် ခါခါအံၤယဘုၣ်ဒီးထွံၣ်တဒုဝဲဒၣ်, နဘုၣ်ဒီးထွံၣ်တဒု, ဒီးဘၣ်လီၤ, ထွံၣ်တဒုစးထီၣ်မ့ၢ်လၢအတၢ်အိၣ်ဒီးသးန့ၣ် အတၢ်ကဟုကယာ်သးဂ့ၤမး, တဲပျးဝဲဒၣ်အဝၤန့ၣ်တတီၤဘၣ်တတီၤတတီၤဘၣ်တတီၤန့ၣ်, ဖဲမဟါ ဖဲမုၢ်ဂီၤကီးတနံၤန့ၣ် ပလဲၤပှ့ၤတၢ်န့ၣ် သးဟဲက့ၤန့ၣ် သးဘၣ်တဂၢၢ်ဒီးပှၤအီသံးဖိဖဲန့ၣ်ခံဂၤသၢဂၤ, အတၢ်န့ၣ်ကဟဲဖ့ၣ်ထုးသးစုသးထၢၣ်သးမိၢ်အသ့ၣ်ညါဘၣ်, တဘျီန့ၣ်သးထွံၣ်မိၢ်ဒုန့ၣ် အတၢ်လူၤအ့ၣ်အီၤ ဒၣ်ပှၤကွံာ်အကပၤန့ၣ်ဒီး အဘၣ်ဒိပယၤနီၢ်ဆိန့ၣ်, အဃိန့ၣ် အတၢ်ကဟုကယာ်သးမူးမူးနီၢ်နီၢ်လီၤ. အဃိန့ၣ်သးဆိကမိၣ်သးဒီး နကဘၣ်မၤဘျုးဒၣ်အီၤက့ၤ ဒၣ်မ့တမ့ၢ်လၢအဃိန့ၣ် ဘၣ်သ့ၣ်သ့ၣ်ဒီး ပှၤစုကတလၢခီၣ်တလၢဘၣ်ဖုး မ့ၢ်သးကဘၣ်ဒိဘၣ်ထံးကအိၣ်မး, အဃိန့ၣ်ဒီး ကဲလၢထွံၣ်ဒုးမၤစၢၤနာ်က့သ့ၣ်န့ၣ် ပှၤဘုပှၤဖှီၣ်ဒုး ပတဘၣ်လိၣ်သးပ့ၤနီၣ်ဘၣ် တၢ်တဲအီၤ, ဒီးဘၣ်နီတမံၤဝဲလဲၣ် တဘၣ်နီတမံၤဘၣ်, တဘျီကိးထီၣ်ဝဲအပျဲၢ်ဖဲန့ၣ် ခံဂၤသၢဂၤန့ၣ်, မ့ၢ်ဝဲအပျဲၢ်န့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် ဟဲက့ၤတ့ထီၣ်န့ၢ်ထွံၣ်ဖိတဒုန့ၣ် အဟံၣ်ဖိန့ၣ် တဘျီန့ၣ် အပျဲၢ်ခံဂၤသၢဂၤန့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် နဟဲက့ၤတ့ထီၣ် ယဟဲက့ၤတ့ထီၣ်နၤဧၢ, ပှၤအမါဖိသၣ်န့ၣ်ထံၣ်ဝဲန့ၣ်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 , တဘျီညါအံၤထွံၣ်တဒုဒုး, ပှၤတ့ထီၣ်န့ၢ်ဒီးအဟံၣ်ဒီးအဃီ တၢ်အံၤကမံမုာ်အီၣ်ဝံၣ် ထွံၣ်ထွံၣ်အိၣ်ဒီးအဟံၣ်ဒံး ဖဲလဲၣ် အဘီၣ်ညီတလၢလံဧါဒီး ကနဲၣ်သးပျဲၢ်သးဘီၣ်အိၣ်လံပူၤဃီပူၤမး ဘၣ်ဖံးဘၣ်မၤတၢ်နးန့ၣ်ဒီး နမၤထွံၣ်ဒ်နပာ်ကဲကစီၤပၤဒီး ဝါ တဲကတၢၢ်န့ၣ် အဘၣ်ဃးလၢပှၤမၤသးပှၤကွဲးတၢ်တဲအီၤဒ့မုၢ် နဟးတဲနၢ်ကၠိတၢ်ရ့တၢ်တဲအီၤနီတဲ တၢ်အံၤယထွံၣ် တမ့ၢ်လၢနထွံၣ်ဘၣ် သးထွံၣ်န့ၣ်ကွၢ်ဖဲသးကမၤန့ၢ်အလီၢ်ကျဲန့ၣ် တဘၣ်ဆဲးဃါဒီးနၤဘၣ်. န့ၣ်တၢ်နကဲတၢ်လၢပှၤကူပှၤကညီတဂၤန့ၣ် နနာ်န့ၢ်ဆၣ်ဖိကီၢ်ဖိဒံး လၢညါတဘျီန့ၣ် နနီၣ်ဘၣ်ဒံးဧါ ထွံၣ်မိၢ်ဒၢဒီဒီတဒုမးန့ၣ် နလူဒီးထံချီ နၤန့ၣ် ပှၤမ့ၢ်လူနၤထံချီ နကတူၢ်ဘၣ်ကလဲၣ် တၢ်တဲအီၤ တူၢ်ဘၣ်နာ်က့သ့ၣ် တဲဝဲဒၣ် အဝဲကဲထွံၣ်ဒီး အကတူၢ်ဘၣ်မနုၤလီၤ ကမ့ၢ်အကကျၢၤဧါ တဲဝဲ မ့ၢ်ဟဲတဲတၢ်လံယၤဒီး တဘျီန့ၣ် အဝဲဂံၢ်ဃုမးခိၣ်နၢ် တၢ်တဲအီၤဒ့မုၢ် တၢ်လၢနကဲထီၣ် နထီၣ်ပှၤကညီ နကဲထီၣ်ပှၤကညီတဃၣ်ညါအံၤဒီး နတၢ်ဆိကမိၣ်မ့ၢ်တုၤလီၤထီၣ်ဘးတမီၢ်အံၤဘၣ်လီၤ တဲဝဲ သးတအဲၣ်ဒိးတဲအါဒၣ်နၤကီကြီဘၣ်. သးမ့ၢ်တဲဒၣ်နာ်က့သ့ၣ် အဘျုးအဖှိၣ်တအိၣ်ဘၣ်. နထီၣ်တဃၣ်ညါအံၤန့ၣ် နအဲၣ်ဘၣ်ဒီးသထ့ဖုပှၢ် နမၤသ့အီၣ်သ့ နဘၣ်တဲလၢနတၢ်ဘူၣ်ဖးဂ့ၤလံ တၢ်တဲအီၤ. ပှၤကညီတနီၤနီၤန့ၣ် မၤတသ့အီၣ်တသ့ဘၣ် နကဘၣ်ကွၢ်ဒီးနကဘၣ်ဒိသူၣ်ဒိသး အံၤဆၣ်ဖိကီၢ်ဖိမး နတသးကညီၤဘၣ်ဒီး နကမၤဒ်လဲၣ် တၢ်တဲအီၤ. အဟ့နီၤ နဘၣ်လိာ်သူၣ်ကိၢ်သးဂီၤလၢယဂီၢ်တဂ့ၤ. တဂၤကစၢ်ချံတဂၤကစၢ်ဝါလီၤ. ဆီဖိအီၣ်န့ၣ် ဆီဖိဝဲၤသ့လီၤ တၢ်တဲအီၤ. တဘျီနၤ အနီၢ်န့ၣ်ဃၣ်ခိၣ်ဖး ခိးနီၢ်တဲဒၣ်နၤတဝံၤတဘၣ်. အနီၢ်တဃၣ်လီၤလီၢ်ခံဘၣ် အနီၢ်လဲၤဝဲလၢအထွံၣ်ဒ်န့ၣ် ဖူလဲၤဝဲဃဲဃဲဃဲ တၢ်တဲအီၤထွံၣ်မိၢ်ဖိ အဒ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး သးပာ်နၤဒ်သိးဒံၣ်ဒ်သိးဖိတဂၤလီၤ. အဃိန့ၣ်နအိၣ်ဒီးသးအံၤဒီး တဘၣ်လိာ်သူၣ်ကိၢ်သးဂီၤတဂ့ၤ. တမ့ၢ်ပှၤဟံၣ်လၢန့ၣ်တဖျၢၣ်နတလိၣ်လဲၤဘၣ်. နမ့ၢ်လဲၤဘၣ်သ့ၣ်သ့ၣ်ဒီး နကဘၣ်ဒိဘၣ်ထံးဧါ နကကဲထီၣ်တၢ်သံတၢ်ပှၢ်သးတသ့ၣ်ညါဘၣ် တဲဝဲဒၣ်. တဘျီတုၤလၢပှၤတ့ဝဲန့ၢ်အဟံၣ်ဝံၤလီၤန့ၣ် ပှၤလဲၤပာ်န့ၢ်ဒီးအဖိဒီးအကစၢ်ဖဲန့ၣ် ပှၤကစၢ်ဒုးတူၢ်ဘၣ်တၢ်ဒီးအိၣ်ဝဲသူၣ်ဖှံသးဖှံနၤ ဒ်သိးအကစၢ်ဒုးတၢ်ဘူၣ်ဂ့ၤတကၠိၢ်ယ့ၤ ကဲထီၣ်ထွံၣ်နာ်က့သ့ၣ်ဂ့ၤ ထွံၣ်တနီၤနီၤန့ၣ် အကစၢ်တအိၣ်ဘၣ်န့ၣ် တအီၣ်ဘၣ်တအီၣ်ဘၣ် တနီၤနီၤအကစၢ်အိၣ်မးအီၣ်ဘၣ်တဘျဲ အီၣ်ဘၣ်တဘျဲဒီးအိၣ်ဒီးကတနီၤယဲန့ၣ်နၤဧၢ. တဘျီန့ၣ် တၢ်တဲဝဲဒၣ်ပှၤမၤဝဲဒၣ်တနံၤဘၣ်တနံၤ တသီဘၣ်တသီ ထီၣ်ဘးလၢအလါတဖၣ်အလါလီၤဒီး ဝဲနၤသထ့ဖုပှၢ်တဂၤန့ၣ် အမါခံဂၤန့ၣ် အတၢ်ဒၢထီၣ်ဝဲဒီးဟုးတသးန့ၣ် တၢ်ဒၢထီၣ်လီၤဒၢထီၣ်ဝဲခံဂၤဒီးတဘျီဃီ ပှၤသထ့ဖုပှၢ်န့ၣ် သူၣ်ခုသးခုလံ ပှၤအဖိမါခံဂၤဒီးအတၢ်ဒၢထီၣ်နၤဧၢ. ပှၢ်တဘျီဒီးကဘၣ်မၤဘူၣ်မၤဘါနၤ ကဘၣ်မၤဘူၣ်မၤဘါ ကဘၣ်နီၤလီၤပှၤဖှီၣ်ဖိယာ်ဖိကျိၣ်ဖိစ့ဖိ ခါခါဒ်သးမါဒုးဒၢထီၣ်လံ သးဖိကအိၣ်ဖျဲၣ်လီၤ သူၣ်ခုသးခုန့ၣ်လဲၤပှ့ၤန့ၢ်ကျီၢ်န့ၣ် အိၣ်ညါနွံဒုဃိးဒုဒုတဆံနၤဧၢ. ပှၢ်ဟဲက့ၤကွဲးဒၣ်လၢဟံၣ်လီၢ်ခံကရၢၢ်ပူၤန့ၣ် မၢဝဲဒၣ်အပျဲၢ်ဖိန့ၣ် လဲၤပာ်န့ၢ်အီၤလီၢ်ဘိမနၤဘိ မုၢ်မ့ၢ်ဝါထီၣ်ဒုး ပှၤကဒိလီၤအီၣ်လီၤနၤဧၢ. ပှၤပာ်ကျီၢ်ဝဲတဒု တဒုတဒုန့ၣ် ကျီၢ်န့ၣ်အိၣ်ဝဲဒၣ်ဖဲကရၢၢ်ပူၤန့ၣ် ဖျါဆံမဲာ်ကျဲ ကျဲကျဲ စိလီၤခိၣ်ဒီးအီၣ်ဝဲဆၣ်န့ၣ် တၢ်ကျီၢ်တကျၢၤဒီး ပှၢ်ခဲန့ၣ် ကဘၣ်လၢလူၤဆ့မၤဆ့နၤဧၢ, ထွံၣ်မိၢ်တဒုန့ၣ် တၢ်တဲဝဲဒၣ် ဒ်သိးဒီးပလၢၢ်ဘၣ်တၢ်တကၠိၢ်ယဲနၤဧၢ, အဝဲဂဲၤဆၢထၢၣ်ထီၣ်ယီၤထီၣ်ကနၢတၢ် ဟးလူၤပလၢၢ်ကၠိယဲ, တဘျီန့ၣ် အဝဲဃ့ထီၣ်ဃ့လီၤ လဲၤဘၣ်လၢကျီၢ်ကရၢန့ၣ် ကွၢ်ထံဝဲဃဲ ဃဲဃဲ ကျီၢ်လၢအိၣ်တစှၤဒုဘၣ်. ဘၣ်ဆၣ်သနာ်က့န့ၣ် လၢအကျါတဒုန့ၣ် တၢ်လီၤတိၢ်လီၤဆီဘၣ်နၤဧၢ, ကွၢ်တဘျီန့ၣ် အဝဲသ့ၣ်ညါဝဲတဘျီဃီလီၤ. တၢ်တဒုန့ၣ် တမ့ၢ်လၢပှၤဂုၤပှၤဂၤဘၣ်, ဘၣ်ဒီးသးဝးဖးသူဃာ်လီၤမၢ်. ဝဲဘၣ်မနုၤဆၣ်ဖိကီၢ်ဖိဒီးတၢ်သူတၢ်ပိၤန့ၣ် အဝဲကျဲလီၤ. တဘျီဝဲလဲၤဃီၤဖျီ ဖျီဖျီ ပှၤဖုပှၢ် နၤလီၤဧါ တဲဝဲဒၣ်. မ့မ့ၢ်လၢပှၤကညီမ့ၢ်တၢ်ချၢမ့ၢ်နၢ်ဟူဒီး တၢ်ကီကီကံကံ အတၢ်ကံကကိးကဲလီၤသၢ, တၢ်မၤဒ်ဆၣ်ဖိကီၢ်ဖိဒီးတၢ်သူတၢ်ပိၤဒီး ကျီတကီကျီဒီးနၢ်ပၢၢ်လီၤဒၣ်ဧါ. တၢ်မၤလၢအဝဲတဖှဲးန့ၣ် တၢ်တနၢ်ပၢၢ်ဘၣ်, ဖဲတၢ်ခံဂၤနီၤ အနၢ်ပၢၢ်န့ၣ် ခံဒုနီၤ တဲအဖိစၢ်န့ၣ် ဝဲ တၢ်တဲအီၤ ပှၤဖုပှၢ် နၤလီၤမၢ် တၢ်တဲအီၤ. ကျီၢ်တဒုန့ၣ် အတၢ်သူဝါသူဝါနၢၤဒုဂ့ၤမးနၤဧၢ, ဂဲၤဆၢထၢၣ်ဝဲလွံၢ်ခီခီကွၢ်လီၤ, ပှၤမုၢ်ပှၢ်နၤလီၤမၢ် တဲဝဲဒၣ်. ခံဒုန့ၣ် တၢ်တဲဝဲဒၣ်မဲာ်ထံလီၤမးနၤ လဲၤကဒွံဝဲသးကဒွံကဒွံ တၢ်တဲအီၤ ပှၤမုၢ်ပှၢ် ခါခါဒုနမၤယလီၤအီၣ်ယလီၤ တဲဝဲဒၣ်. တဲဝဲဒၣ် တၢ်တဲအီၤ ပှၤဖုပှၢ်ဧၢ တဲဝဲဒၣ် တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ. သးဝဲဒၣ်န့ၣ် သးသံကတၢၢ်ထီၣ်န့ၢ်တဃၣ်လံ, တၢ်မၤတၢ်တဃၣ်ညါဒုး သးကတၢၢ်ထီၣ်ဘၣ်လၢထွံၣ်အဃိန့ၣ် တဲဝဲဒၣ် သးတၢ်ဒဲးဘးဒုးတီၢ်ညါထဲလဲၣ် တယၤတဘၣ်ယံၤဘၣ်. ပှၤတီၢ်သးပှၤဒိသး တၢ်မၤပၢၢ်တုၤလၢသးဟဲအိၣ်ဘၣ်ဒီးသးကစၢ်မုၣ်န့ၣ် ခါခါန့ၣ် အတၢ်ကဟုကယာ်သး အဲၣ်သးကွံသးဂ့ၤမး တဲဝဲဒၣ်. သးကစၢ်မုၣ်န့ၣ် ကတၢၢ်ထီၣ်လၢသီတဃၣ်နာ်က့သ့ၣ် အတၢ်အဲၣ်သးတပှၢ်ကတၢၢ်လီၤ. ကစၢ်မုၣ်လီၤ တဲဝဲဒၣ်. တဲဝဲ ပကစၢ်မုၣ်လီၤ တဲဝဲဒၣ် လၢညါတဃၣ်န့ၣ် ဘၣ်ဃးလၢနတၢ်ဟူးတၢ်ဂဲၤန့ၣ် သးတထံၣ်ထွဲပိာ်ထွဲနခံဘၣ်, သးသူၣ်တမုာ်သးတမုာ်ဘၣ်ဆၣ်သနာ်က့န့ၣ် တၢ်မၤလၢသးသ့ၣ်ညါထွဲပၠးနခံဘျီဒီး သးတမၤတၢ်တၢ်နီတမံၤန့ၣ် ကဲဒၣ်သးတၢ်ဒဲးတိၢ်တၢ်ဒဲးဘးအံၤလီၤ. တဃၣ်ညါဒီး ပဘၣ်ဟဲလီၤကမၣ်က့ၤ, အဃိဒီးနဲဒၣ်မး နကတၢၢ်လၢကျီၢ်ဒီးတၢ်အိၣ်သးမၤသးယလဲၣ်. ပှၤတၢ်တဲအီၤပိာ်မုၣ်ပှၢ်ဧၢ, တဘၣ်လိၣ်တဲလၢတၢ်အိၣ်သးဒံးတဂ့ၤ ခါခါန့ၣ်, သးမ့ၢ်ဘၣ်တဲတၢ်ကတိၤလၢသးကတၢၢ်န့ၢ်ယဲၢ်ဃၣ်လံ. ဟါ, ယဲၢ်ဃၣ်လံ, တဝဲပကတၢၢ်န့ၢ်တဃၣ်ဒီး နကတၢၢ်န့ၢ်ယဲၢ်ဃၣ်ဒီး ဒီးနဂ့ၢ်နကျိၤတဲပၠးသးယဲၢ်မး သးအဲၣ်ဒိးသ့ၣ်ညါယဲၢ်. သးကတၢၢ်ထီၣ်ယဲၢ်ဃၣ်န့ၣ် သးကတၢၢ်ထီၣ်လၢကျီၢ်န့ၣ် ယဲၢ်ဃၣ်ဒံးလီၤ. တၢ်တဲအီၤပိာ်မုၣ်ပှၢ်ဧၢ, တၢ်မၤဒုး ကဘၣ်က့ၤကတၢၢ်ဒံးပှဲၤဃၣ်ပှဲၤဃၣ် ကဘၣ်က့ၤတူၢ်ဘၣ်ဒံးပှဲၤဃၣ်ပှဲၤဃၣ်ဒီး သးတသ့ၣ်ညါဘၣ်. သးကတၢၢ်ထီၣ်လၢကျီၢ်န့ၣ် တမ့ၢ်တၢ်ဘီၣ်တၢ်ညီဘၣ်. သးထဲဒၣ်သ့ၣ်မတၤန့ၣ် ဝဲပှၤဆဲးသးတထး, ပှၤကိးဃၣ်မံဘၣ်တဘျဲ အီၣ်ဘၣ်တဘျဲ ဒီးပှၤဆဲးပၠးတထး ဒီးပှၤတီၢ်ပှၤဖျ့ပၠး. အဃိန့ၣ် တကးန့ၣ် ပှၤဒိလီၤအီၣ်ပၠးပညၣ်ဒံး. အဃိန့ၣ် တၢ်တဃၣ်ဘၣ်တဃၣ် တဃၣ်ဘၣ်တဃၣ်, ပၢၢ်တုၤလၢတၢ်တဃၣ်ညါအံၤန့ၣ် အံၤဒ်ခဲမုၢ်ဆ့ၣ်ဒုးပှၤကဒိလီၤအီၣ်ကဒီးသးညၣ်ဒီးလီၤ. သးသ့ၣ်ညါလီၤ. ဘၣ်ဆၣ်သနာ်က့ဒ်တဘၣ်တၢ်နီတမံၤဘၣ်. သးတၢ်ဒဲးတိၢ်တၢ်ဒဲးဘးဒီးသးကစၢ်န့ၣ် သးကစၢ်ကတူၢ်ဒၣ်ဝဲ. တဘျီန့ၣ် အမါန့ၣ် ကွၢ်ထီၣ်မဲာ်ထံလီၤ. ကွၢ်ထီၣ်ဝဲမဲာ်ထံလီၤန့ၣ် တဲသကိးတၢ်လၢအဝၤန့ၣ် ဘၣ်ဃးတၢ်ဂ့ၢ်တၢ်ကျိၤန့ၣ်, အဝၤန့ၣ်မဲာ်ထံလီၤပၠးခီခီ တဲပၠးတၢ်ခီခီ, အမါန့ၣ်သ့ၣ်မဲာ်ထံလီၤပၠးခီခီ တဲပၠးတၢ်ခီခီ, တဲ တဲတဲတၢ်တဲအီၤပိာ်ဖုပှၢ်ဧၢ, လၢခံလၢလာ် ပှၤကညီပှၤဘျုးပှၤဖှိၣ်မ့ၢ်အိၣ်ဘၣ်ထဲတစဲးဖိန့ၣ် ပတဘၣ်လိၣ်သးပ့ၤနီၣ်တဂ့ၤ. ပဟ့ၣ်ကၣ်က့ၤပှၤဘျုးပှၤဖှိၣ်မ့ၢ်တန့ၢ်ဘၣ်န့ၣ် ပတဘၣ်လိၣ်မၤကီမၤခဲမၤအၢမၤသီပှၤညီဘၣ်. အအံၤနကွၢ်ဒံး ကနဲသးမးန့ၣ် သးတမၤသံမၤဂီၢ်ပှၤကညီနီတဂၤဘၣ် သးကတၢၢ်ထီၣ်ဘၣ်လၢထွံၣ်, ပှၤတူၢ်ဘၣ်တၢ်ဒ်တမီၢ်အံၤဘၣ်လံ, ခုကုတဃၣ်ဒံး ပှၤသးမ့ၢ်ကတၢၢ်ထီၣ်ကဒါန့ၣ်, သးကတၢၢ်ထီၣ်လၢပှၤကူပှၤကညီ မ်ကကဲဘၣ်မိၢ်လၢအဂ့ၤ. ဝဲတဲ တဲတဲမ့ၢ်တဲလၢဖုန့ၣ် ပၢၢ်တုၤလၢမုၢ်ဝါထီၣ်ပံလ့ ပံလ့ပံလ့နၤဧၢ, မုၢ်ဝါထီၣ်ပံလ့ပံလ့န့ၣ် ထွံၣ်မိၢ်တဒုန့ၣ် တအဲၣ်ဒိးက့ၤန့ၣ်သ့ၣ်မၤတဘၣ်ဘၣ်, တၢ်တဲအီၤပိာ်ဖုပှၢ်ဧၢ, သးကက့ၤဆိဘၣ်စၢၤဒီးပဲာ်ဒီးနီၤ, အံၤဒ်သးကဘၣ်က့ၤပျဲအီၣ်သးဖိနုၢ်ဒံး တဲဝဲဒၣ်. ဝဲ တဘျီန့ၣ်ဒ်န့ၣ် အဖိဒုးပကတဲမၤဒိးနီၣ်ဂ့ၤသ့ၣ်ဒ် အတၢ်အီၣ်နုၢ်နုၢ်အသ့ၣ်ညါမး တဲဝဲဒၣ် သးကဘၣ်က့ၤပျဲအီၣ်သးဖိနုၢ်ဒံး တဲဝဲယဲန့ၣ်, အဖိကအိၣ်ဒီးလၢခံတသိးဒ်တဲတဘၣ်မးမးဒ် တတဲဖျါဝဲဘၣ်. ပှၤနၤ, တဘျီန့ၣ်ကွၢ်တၢ်ဝဲမ့ၢ်သးန့ၣ် ပိာ်ဖုပှၢ်ဧၢ, အံၤဒ်သးသူၣ်ကညီၤသးကညီၤလၢသူၣ်လိသးဒီဖျၢၣ်လီၤ, သးအဲၣ်ဒိးမၤစၢၤနၤနာ်က့သ့ၣ်ဂ့ၤ, သးမၤစၢၤနၤတန့ၢ်ဘၣ်, ပိာ်မုၣ်ပိာ်ဖုပှၢ်ဧၢ. တဘၣ်တၢ်နီတမံၤဘၣ်, ပိာ်မုၣ်ပှၢ်သးနၢ်ပၢၢ်လီၤတဲဝဲဒၣ်. ဘၣ်မနုၤဃိလဲၣ်, တဂၤလၢတၢ်ဒဲးတိၢ်တၢ်ဒဲးဘး, တဂၤလၢတၢ်ဘူၣ်တၢ်ဘါ, တၢ်ဘူၣ်အိၣ်ဒီးအီၣ်လၢတၢ်ဘူၣ်, တၢ်ဒဲးဘးအိၣ်ဒီးဘၣ်တူၢ်လၢတၢ်ဒဲးဘးလီၤ, ပှၤတူၢ်နုာ်လၢသးတန့ၢ်ဘၣ်. အဃိန့ၣ် ခုတဃၣ်သးမ့ၢ်ကတၢၢ်တဘၣ်လၢပှၤကညီန့ၣ် မ်သးကကတၢၢ်ဘၣ်လၢနဝၤ, အဃိန့ၣ် သးကကဲဝၤလၢအဂ့ၤ ဒီးသးကကဲပၢ်လၢအဂ့ၤလီၤ. တၢ်မၤသးကဘၣ်က့ၤတူၢ်တၢ်ဒ်ပှဲၤကိၤပှဲၤဃၣ်လၢသးတသ့ၣ်ညါဒံးဘၣ်. ဘၣ်မနုၤအသးမၤသံမၤဂီၢ်ဘၣ်ပှၤကညီဒ်တဘျုးဂၤညါ. အဃိန့ၣ် တဘၣ်လိၣ်သူၣ်ကိၢ်သးဂီၢ်တဂ့ၤ. မုၢ်ကအိၣ်ဝဲတနံၤ, မုၢ်ကအိၣ်ဝဲတဃၣ် လၢပကတိၤလီၤဒံးပသးဒံး. တဲကတၢၢ်န့ၣ် အမါန့ၣ်ကွၢ်ဒီးမဲာ်ထံလီၤ, တချုးဟဲက့ၤအီၤန့ၣ် တၢ်တဲဝဲဒၣ်, လ့ၣ်ဒၣ်ဖဲအဝၤသးန့ၣ် ဝၤမဲာ်သၣ်န့ၣ်ဖဲန့ၣ် ခံထံၣ်သၢထံၣ် ကျီၢ်ဒီးလ့ၣ်ဝဲဖဲအပျိၢ်ခိၣ်န့ၣ် ခံထံၣ်သၢထံၣ်ဒ်သိးကဟုဝဲဒၣ်ဟ့ၣ်လီၤသးတၢ်အဲၣ်တၢ်ကွံယဲန့ၣ်လီၤ. တဘျီန့ၣ် အထွံၣ်တဒုန့ၣ် ဟဲက့ၤဟဲက့ၤတုၤဘျီဒီး ပှၤမုၢ်ဝဲဒၣ်န့ၣ် ပှၤဒိလီၤဝဲအကျီၢ်သ့ၣ်တဖၣ်န့ၣ် ပှၤမၤဘူၣ်မၤဘါပှၤအီၣ်ပယီၤပှဲၤနၤ. ပှၤမ့ၢ်ဘၣ်ဃးလၢထွံၣ်ဒုန့ၣ် တအီၣ်ဆူၣ်တအီၣ်ဆါလၢၤဘၣ်, သူၣ်ဘၣ်ဖှီၣ်သးဘၣ်ဖှီၣ်နၤဧၢ. အသထ့မုၣ်ပှၢ်န့ၣ် ကွၢ်လီၤဝဲဒၣ်ဃဲဃဲဃဲ, ဒီးသးထွံၣ်မိၢ်တဒုဒု အတၢ်အီၣ်တအီဆူၣ်တအီဆါ မဲာ်ဆိခံဆါဘီဟါ. တဘျီန့ၣ် မၢလဲၤကိးန့ၢ်ဝဲသရၣ်န့ၣ် သရၣ်ဟဲဆဲးကွၢ်ဝဲဒီး တၢ်ဒုမ့ၢ်တဲလၢတၢ်ဆိခံဆါဘီဒုတအီၣ်ဘၣ်မး ဒီးတၢ်ဆိခံဆါဘီတအီၣ်ဒီး ဘၣ်မနုၤဃိလီၤ အီၣ်ဆူၣ်အီၣ်ဆါတဝံၣ်ဘၣ်န့ၣ်. ဝဲတၢ်တခါဒ်ဘၣ်ဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အီၤဒီး တဲဝဲ. ဒီးသူၣ်ဘၣ်ဖှီၣ်သးဘၣ်ဖှီၣ်လၢမတၤဒုဃိလဲၣ်. တၢ်တခါန့ၣ်လၢမတၤဒုဃိလၢဒ်သးတသ့ၣ်ညါယဲဘၣ်, တၢ်တဲအီၤသထ့မုၣ်ပှၢ်ဧၢ, တၢ်မၤဒ်သိးသးဆဲးကွၢ်ဒ်သိးသးသ့ၣ်ညါအသိးဒီး ထွံၣ်တဒုဒီးအတၢ်ကတူၢ်ဘၣ်တၢ်မံၤမံၤ ဒ်သိးကနီၣ်ဘၣ်တၢ်လၢညါတဃၣ်ဧါ, ဒီးကထံၣ်ဘၣ်သမူသကိးလၢ တၢ်သံတၢ်ပှၢ်ဒီးကအိၣ်တကၠိကၠိမး တၢ်တဲအီၤ. မ့ၢ်ယဲန့ၣ်တဘၣ်တၢ်နီတမံၤဘၣ်. တဘျီန့ၣ်သရၣ်န့ၣ်က့ၤ, သရၣ်က့ၤလီၤန့ၣ် မ့ၢ်ဘၣ်ဃးလၢကစၢ်မုၣ်န့ၣ် ဖူလၢဝဲအခိၣ်န့ၣ် ကြဲးကြဲးကြဲး တၢ်တဲအီၤထွံၣ်မုၣ်ဖိဧၢ, အဒ်နတဘၣ်လိၣ်သူၣ်ဆံးသးဆံးတဂ့ၤ, နသမူသကိးဧါ, ပှၤကညီလၢနသ့ၣ်ညါသ့ကွၢ်, မ့ၢ်သံန့ၣ် သးကမၤဘူၣ်မၤဘါတၢ်လၢအဂီၢ်ဒၣ်ဝဲ, တၢ်တနံၤညါန့ၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ. တဲကတဲန့ၣ် အဝဲဟံးန့ၢ်ဝဲတၢ်အီၣ်တၢ်အီတၢ်ဖိတၢ်လံၤန့ၣ် လဲၤထီၣ်ဝဲလၢသီခါဖၠါနၤ. လဲၤထီၣ်လၢသီခါဖၠါန့ၣ် မၤဘူၣ်မၤဘါတၢ်ဝံၤလီၤဒီး ဆ့ၣ်နီၤတဲသကိးဝဲဒၣ်လၢသီခါပှၢ်န့ၣ်, ပှၤတမ့ၢ်ဘၣ်ဖိသီခါဧၢ, သးအဲၣ်ဒိးသံကွၢ်နၤတၢ်ဂ့ၢ်တၢ်ကျိၤနီတစဲးဖိတမှဲးဖိ. နသံကွၢ်မး တၢ်တဲအီၤတကးမုၣ်ပှၢ်, ဘၣ်လီၤဘၣ်မံၤမံၤအီၤ. ပှၤတမ့ၢ်ဘၣ် ဘၣ်မနုၤဃိလၢ ပကတၢၢ်ထီၣ်ပှၤကညီပှၤဟီၣ်ခိၣ်ဖိသ့ၣ်မ့ၢ်ဂ့ၤ, ဆၣ်ဖိကီၢ်ဖိသ့ၣ်မ့ၢ်ဂ့ၤ, တနီၤနီၤန့ၣ် ဘၣ်တူၢ်ဘၣ်တၢ်ခီၣ်ဘၣ်တၢ် တနီၤနီၤအိၣ်ဒီးတၢ်သူၣ်ဖှံသးဖှံ, မ့ၢ်တၢ်သ့ၣ်တရၢၣ်အံၤန့ၣ် မ့ၢ်ဘၣ်မနုၤဃိဟဲခီဖျိသးကဲလဲၣ် တၢ်တဲအီၤ. တၢ်တဲတကးမုၢ်ပှၢ်ဧၢ ကနၣ်မ့ၢ်ထံသးကတဲနၤ, တၢ်လၢတၢ်ဘူၣ်န့ၣ် နမၤနာ်က့ၤသ့ၣ်ဂ့ၤန့ၣ် အတဆိကီးကလီဘၣ်. အတမၤဘျုးနၤတဘျီ မၤဘျုးနၤတဘျီ, တမၤဘျုးနၤတၢ်တဃၣ်ဘၣ်ဆၣ်သနာ်က့န့ၣ် ခုၣ်ခုၣ်တဃၣ်န့ၣ် အဝဲကက့ၤမၤဘျုးနၤ, နကသ့ၣ်ညါဘၣ်ဆၢလီၤ. ဒ်န့ၣ်အသိးလီၤ တၢ်ဒဲးတိၢ်တၢ်ဒဲးဘးန့ၣ် ပမၤကမၣ်ဘၣ်ဖဲ ပမၤကမၣ်န့ၣ် ပဆိကမိၣ်ဒီးပစ့ပူၤလံ. ပမ့ၢ်သံလီၤဒီး ပတၢ်ကမၣ်ဝံၤလီၤ. ဘၣ်ဆၣ်သနာ်က့တမ့ၢ်ဘၣ် တကးမုၢ်ပှၢ်, နမၤတၢ်တၢ်တဃၣ်ညါအံၤ တၢ်ဒဲးတိၢ်တၢ်ဒဲးဘးလူၤနၤမ့ၢ်တချုးဘၣ်ဒီး ခဲက့ၤအုတဃၣ်ဒီး တၢ်ဒဲးဘးဒီးလူၤနၤချုးတၢ်တၢ်လီၤ. တၢ်တဲအီၤ နစံၣ်ပျဲၤတသ့ဘၣ် တၢ်လၢတၢ်ဒဲးတိၢ်တၢ်ဒဲးဘးန့ၣ် ဒီးပှၤတူၢ်န့ၢ်လိာ်သးနာ်က့ၤသ့ၣ်တသ့ဘၣ်. တၢ်ဘူၣ်တၢ်ဘါစ့ၢ်ကီး နမၤဒီးနကစၢ်န့ၢ်ဘၣ်လီၤ. တဒ်သိးလၢပှၤအီၣ်မ့ၤအီထံဘၣ်. အီၣ်မ့ၤအီထံဒ်နဘၣ်သးအီၣ် ယဘၣ်သးအီၣ်အီသ့, တၢ်မၤနမ့ၢ်လီၤဘဲဒီးနကစၢ်ဘၣ်သးအီၣ်, နမ့ၢ်မၢလၢပှၤအီၣ်န့ၢ်နဂီၢ်န့ၣ် နဟၢဖၢတကးဘၣ် တၢ်တဲအီၤ. ဒီးမ့ၢ်န့ၣ်မ့ၢ်ဘၣ်ဃးဒၣ်လၢတနီၤနီၤပှၤနီၢ်ဖှီၣ်နီၢ်ယာ်ဒီးပှၤကဲဒိၣ်ကဲထီ လၢဖှီၣ်တဆၢဖှီၣ်လဲၤလိာ် လၢကဲဒိၣ်တဆၢကဲဒိၣ်လဲၤလိာ်မး တၢ်တဲအီၤ. မ့ၢ်ဘၣ်ဃးလၢပှၤဖှီၣ်ပှၤယာ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် လၢညါတခါန့ၣ် ကမၤအၢမၤသီ ကမၤတၢ်ဒဲးတိၢ်တၢ်ဒဲးဘးလၢဒိၣ်ဒိၣ်မုၢ်မုၢ်အိၣ်ဒီး ကစၢ်န့ၣ် ကဘၣ်က့ၤကတၢၢ်ထီၣ်ဘၣ်က့ၤ ကဘၣ်က့ၤတူၢ်ဘၣ်က့ၤ. မ့ၢ်ဘၣ်ဃးလၢပှၤကဲဒိၣ်ကဲထီဒီးတနီၤနီၤဒီး လၢညါတခါဒီးမၤတ့ၢ်ပာ်ဝဲ ဘၣ်ဃးလၢတၢ်ဘူၣ်ချံ အချံအသၣ်သ့ၣ်တဖၣ်န့ၣ် သူၣ်လီၤပာ်ဝဲဒၣ်ဒီး လၢခါခါတခါဒီးအကစၢ်န့ၣ် အီၣ်ဘၣ်က့ၤဝဲဒၣ်အသူးအသၣ်ကဲန့ၣ်လီၤ တကးမုၢ်ပှၢ်. အီ မ့ၢ်န့ၣ်အဲၣ်ဒိးသံကွၢ်ကဒီးနၤတထံၣ်ဒီး မ့မ့ၢ်န့ၣ်တဘျီတခီၣ်ဒ်သိးလၢပှၤကညီလၢအဂ့ၤ တနီၤနီၤန့ၣ် ဂုာ်ကျဲးစၢးမၤတၢ်ဂ့ၤတၢ်ဝါလဲၤလိၤ တကဲဒိၣ်ကဲထီထီၣ်ဘၣ်. တၢ်မၤလၢပှၤမၤတၢ်အၢတၢ်သီသ့ၣ်န့ၣ် အဝဲကဲဒိၣ်ကဲထီထီၣ်လဲၤလိၤ တၢ်တခါန့ၣ် သးဘၣ်နၢ်ပၢၢ်လဲၣ် တၢ်တဲအီၤ. သီခါန့ၣ် ဆိကမိၣ်တၢ်တဖျၢၣ်ဖိန့ၣ် သီခါန့ၣ် တၢ်တဲပၠးအီၤန့ၣ် ပှၤကညီလၢမၤတၢ်အၢတၢ်သီသ့ၣ်တဖၣ်န့ၣ် အမၤန့ၢ်အီၣ်ထီၣ်သ့ၣ်တဖၣ်န့ၣ် လၢညါတခါန့ၣ် အဝဲမၤဘူၣ်မၤဘါတၢ်တၢ်အဃိဒီး အချံအသၣ်အိၣ်တီၢ်ဒံး ခါခါန့ၣ် အီၣ်ဝဲတလၢာ်ဘၣ်ဒီး ဟဲက့ၤအီၣ်က့ၤဝဲတၢ်တဃၣ်အံၤ, အံၤတၢ်တဃၣ်အီၣ်မ့ၢ်လၢာ်ဒီး ဘၣ်သ့ၣ်သ့ၣ်ဒီးတၢ်ဘၢၣ်စၢၤန့ၣ် အဝဲမ့ၢ်တမၤတၢ်ဘူၣ်ဘၣ် မ့ၢ်မၤကနဲၣ်တၢ်အၢတၢ်သီလဲၤလဲၤဒီး ကစၢ်ကဘၣ်က့ၤတူၢ်ဘၣ်တၢ်ခီၣ်ဘၣ်တၢ်လီၤ တၢ်တဲအီၤ. ခံမံၤတမံၤန့ၣ် တၢ်လၢဟီၣ်ခိၣ်ချၢပှၤဂ့ၤတလၢာ်အၢတကၠီဘၣ် တကးမုၢ်ပှၢ်. ဘၣ်မနုၤဃိလဲၣ် ပကတဲလၢပှၤတဂၤန့ၣ်အအၢ ပှၤတဂၤန့ၣ်အတဂ့ၤဘၣ်. ဘၣ်ဆၣ်သနာ်က့န့ၣ် အကစၢ်ဒီးအကစၢ်န့ၣ် အဝဲထံၣ်လိာ်သးလၢအဂ့ၤလီၤ. အဃိန့ၣ် ပှၤစ့ၢ်ကီးတဘျီခီပထံၣ်လိာ်သးလၢပဂ့ၤ ပမၤတၢ်ဘၣ် ပှၤလၢန့ၣ်တကပၤနာ်က့သ့ၣ် အကွၢ်န့ၣ် ပမ့ၢ်ဒၣ်ဒ်သိးလၢပှၤအၢပှၤသီလီၤ တၢ်တဲအီၤ. တနီၤနီၤန့ၣ် မၤအၢမၤသီတၢ် လၢကျိၤလၢကျဲန့ၣ် လဲၤမၤဘူၣ်မၤဘါတၢ် အဝဲထံၣ်သးလၢအဂ့ၤအဃိန့ၣ်ဒီး အဝဲတနီၤနီၤမၤန့ၢ်အီၣ်ထီၣ်ကဲန့ၣ် ကဘၣ်ဒီးကအိၣ်ဒီးတနီၤ အဃိန့ၣ်န့ၣ် ဒ်သိးဒီးသးကတဲပၠးနၤ တနီၤနီၤလၢပှၤမၤတၢ်ဒဲးတိၢ်တၢ်ဒဲးဘးတစိၤလၢအတၢ်အိၣ်မူန့ၣ် တချုးလၢသံဘၣ် မ့ၢ်ပီၢ်ယၢ်လီၤသးက့ၤန့ၣ် ဘၣ်သ့ၣ်သ့ၣ်န့ၣ် တလီၤဘၣ်လၢလရာ်ပူၤဘၣ် တၢ်တဲအီၤ. ဒီးနတၢ်န့ၣ်ဒီး ဖုသီခါ ပှၤမၤတၢ်ဒဲးဘးတစိၤလၢပှၤသးဒီး တချုးလၢသံဘၣ် ပှၤမ့ၢ်ပီၢ်ယၢ်လီၤသးန့ၣ် တလီၤလၢလရာ်ပူၤဒီး နတၢ်န့ၣ် မ့ၢ်ပမ့ၢ်မၤတၢ်ဒဲးတိၢ်တၢ်ဒဲးဘး လၢလီၢ်ခံကတၢၢ် ပပီၢ်ယၢ်လီၤက့ၤသးယဲန့ၣ် တသ့ယီၤတချုးခံဂၤ တၢ်တဲအီၤ. ဒ်သိးဒီးသးကတဲပၠးနၤဒိ တကးမုၢ်ပှၢ်, အဒိနဒၢးဝဲဒၣ်ချံကဘီတဘ့ၣ် နချံကဘီန့ၣ်အဖျိန့ၣ် နသ့ၣ်ညါလံ ပှၤမၢနမၤဘၢက့ၤ ပှၤမၢနမၤဘၢက့ၤ ပှၤမၢနမၤပျ့ၢ်ဘၣ်က့ၤ နကတဲအီၤလၢ ယမ့ၢ်လဲၤတုၤလၢပီၣ်လဲၣ်ခၢၣ်သးမးဒီး ယကဘှီဘၣ်က့ၤ ယကမၤဘၢက့ၤ, နမ့ၢ်လဲၤဆိကမိၣ်နကချုးတၢ်ခံဧါ, တချုးတၢ်ခံဘၣ်. ဒ်န့ၣ်အသိးလီၤ. အဃိန့ၣ် ပှၤအၢတနီၤနီၤန့ၣ် တုၤလၢမၤတၢ်ဒဲးတိၢ်တၢ်ဒဲးဘး ပၢၢ်တုၤလၢဘူးက့ၤသံန့ၣ် မ့ၢ်ပီၢ်ယၢ်လီၤသးန့ၣ် အတလီၤဘၣ်လၢရၤပူၤဘၣ်. အတလီၤဘၣ်လၢရၤပူၤဘၣ်ဆၣ်သနာ်က့န့ၣ် အတၢ်ဒဲးဘးဒီးအကစၢ် အတၢ်ကမၣ်ဒီးအကစၢ်န့ၣ် အအိၣ်ဒၣ်တၢ်တၢ်လီၤ. ဘၣ်မနုၤမ့ၢ်က့ၤကတၢၢ်လၢခံန့ၣ် ကစၢ်ကဘၣ်က့ၤတူၢ်ဘၣ်တၢ်ခီၣ်ဘၣ်တၢ် လီၤလၢရၤပူၤဒ်တလီၤဘၣ်, ကဘၣ်က့ၤတူၢ်ဘၣ်တၢ်ခီၣ်ဘၣ်တၢ်ဒ်သိးဒီး ပကတဲမး နမၤသံပှၤညီတဂၤ နအိၣ်လၢထီၣ်ပူၤန့ၣ်ဝံၤလံ. ဘၣ်ဆၣ်သနာ်က့န့ၣ် နမံၤနသၣ်န့ၣ် အိၣ်တ့ၢ်လၢနတၢ်ကမူၤတၢ်ကမၣ်အိၣ် ဒ်န့ၣ်အသိးလီၤ. အဝဲမ့ၢ်ဟဲက့ၤကတၢၢ်နာ်က့သ့ၣ် ကဟဲက့ၤကတၢၢ်ဘၣ်လၢဆၣ်ဖိကီၢ်ဖိဧါ, ကဟဲက့ၤကတၢၢ်ဘၣ်လၢပှၤဖှီၣ်ပှၤယာ် မ့ၢ်ဟဲဒံခဲဧါ, ပှၤမဲာ်ဘျီၣ်ပှၤစုကၢ်, ဟဲက့ၤကတၢၢ်ထီၣ်ကဲန့ၣ်လီၤ တၢ်တဲအီၤ. အဃိန့ၣ်န့ၣ် ဖဲအိၣ်မူဒံးခါန့ၣ် တၢ်ဂ့ၤန့ၣ်မၤမ့ၢ်သ့န့ၣ်မၤ, မၤမ့ၢ်တသ့ဘၣ်န့ၣ် တဘၣ်လိၣ်မၤအၢမၤသီတၢ်တဂ့ၤ. သီခါအပှၢ်န့ၣ် တၢ်ဟီသရၣ်ပၠးအီၤတတီၤဘၣ်တတီၤ တီၤဘၣ်တီၤန့ၣ် ပှၤကစၢ်ကနၣ်ဒီးပှၢ်မ့ၢ်လီၤယဲနၤ တုၤလၢတဲသကိးတၢ်ဒီးဖုသီခါဝံၤလီၤဒီး အဝဲဟဲက့ၤဝဲနၤ, ဟဲက့ၤဟဲက့ၤတုၤဖဲဟံၣ်လီၤဒီး ကွၢ်ဝဲအတွံၢ်မိၢ်သူဒုန့ၣ် အတၢ်သံ အတၢ်သူၣ်ဘၣ်ဖှီၣ်သးဘၣ်ဖှီၣ်နၤဧၢ, ပှၤကစၢ်ဒုးဟီၣ်လဲၤလိၤ ဖီၣ်ဃုာ်ဒီးထွံၣ်မိၢ်သူဒ်န့ၣ် နတၢ်ဃီတၢ်ပညါ တၢ်တဲအီၤထွံၣ်မိၢ်သူဧၢ, ကုကုတဃၣ်မ့ၢ်အိၣ်ဒံးဒုး နၤလၢယၤခံဂၤဒုး မၢပကဲထီၣ်က့ၤလၢဒီပုၢ်ဒီဝဲၢ်တက့ၢ်. နဝဲဃီတၢ်ပညါ ဖီၣ်ဃုာ်ဒီးက့ၤထွံၣ်မိၢ်သူအကၠိန့ၣ်, လၢညါတဃၣ်ဒီးနီၢ်တၢၢ်ကွဲၤန့ၣ် ဖီၣ်ဃုာ်အကၠိယဲန့ၣ်လီၤ. တၢ်တဃၣ်ညါန့ၣ် ဖီၣ်ဃုာ်က့ၤဝဲနီၢ်တၢၢ်ကွဲၤအကၠိန့ၣ် တဘျီန့ၣ် တၢ်တဲမ့ၢ်ဘၣ်ဃးလၢထွံၣ်အဖိဒုန့ၣ် အတၢ်ဒိၣ်ထီၣ်ဒီးအဖိတဘျီဃီန့ၣ် မ့ၢ်တဲလၢဖုၣ်န့ၣ်, ပၢၢ်တုၤလၢသူၣ်က့သးပှၢ်ထီၣ်ဒီးခိၣ်လီၤဘၢန့ၣ်သံဝဲနၤ သထ့မုၣ်ပှၢ်န့ၣ်, သံဘျီန့ၣ် က့ၤကတၢၢ်ထီၣ်လၢသထ့ဖးဒိၣ်တဂၤအဖိမုၣ်နီၤ. တမ့ၢ်သထ့ဖးဒိၣ်လီၤန့ၣ် အဖိမုၣ်န့ၣ်အိၣ်ဒၣ် အိၣ်တဃ့ဖိမုၣ်ခံဂၤနၤ. အဝဲမ့ၢ်ဘၣ်ဃးလၢသဒါတၢ်န့ၣ် ကဲဒၣ်သ့ၣ်ခိၣ်မုၣ်ပှၢ်တၢ်လီၤ. တမ့ၢ်လၢအဝဲၢ်ကိးတၢ်န့ၣ် ကဲဝဲဒၣ်နီၢ်တၢၢ်ကွဲၤ, ခီဖျိလၢတၢ်ဒဲးတိၢ်တၢ်ဒဲးဘးဒုး, တမ့ၢ်လၢမၤအၢမၤသီတၢ်ထဲန့ၣ်တဲဘၣ်ဒီး, တူၢ်ဘၣ်ဝဲမ့ၢ်ဘၣ်တဃၣ်ဒီးတဃၣ်မ့ၢ်တစိၤဒီးတစိၤလီၤမး, အတၢ်န့ၣ်ဝံၤလီၤဝံၤလီၤ. တၢ်မ့မ့ၢ်လၢအဝၤတဂၤန့ၣ် အတၢ်က့ၤက့ၤကတၢၢ်ထီၣ်က့ၤဆၣ်ဖိကီၢ်ဖိဒ်လဲၣ်တကလုာ်လဲၣ် ကဘၣ်က့ၤတူၢ်တၢ်ပှဲၤဃၣ်လီၤဒီး တလီၤနုာ်လၢရၤပူၤဘၣ်ဆၣ်သနာ်က့န့ၣ် ကစၢ်န့ၣ်ကဘၣ်က့ၤတူၢ်လီၤမး, နတၢ်ကမၣ်အိၣ်န့ၣ် နကဘၣ်တူၢ်လီၤ. ဒ်သိးဒီးနကမၣ်အိၣ်အသိးန့ၣ် နကမၣ်ထီၣ်နကမၣ်လီၢ်လီၤ. နလီၢ်မ့ၢ်တန့ၢ်အီၤန့ၣ် အအ့ၣ်န့ၣ်ထီၣ်အါထီၣ်အါထီၣ်, ဒီးနမ့ၢ်တလီၢ်က့ၤနကမၣ်ဘၣ်ဒီး နမၤကနဲတၢ်ဒဲးတိၢ်တၢ်ဒဲးဘးဒီယုၢ်ဒီး နစ့အ့ၣ်န့ၣ်လီၤလၢာ်တသ့ဘၣ်. အဃိဒ်န့ၣ်အသိးလီၤ. အဃိန့ၣ် အဝဲန့ၣ်ကဘၣ်က့ၤတူၢ်ဘၣ်တၢ်ခီဘၣ်တၢ်, မ့ၢ်ဘၣ်နီၢ်တၢၢ်ကွဲၤဒ်တဘျီညါအံၤ, အဝဲထီၣ်တဃၣ်ညါဒီး ကဲဒၣ်ပှၤအိၣ်တဃ့, အိၣ်တဃ့ဒီး အသ့ၣ်ခိၣ်မုၣ်ပှၢ်န့ၣ် ဒီပုၢ်ဝဲၢ်မုၣ်ခဲန့ၣ် အဲၣ်လိာ်သးကွံလိာ်သးဂ့ၤမး, အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢတၢ်ဒဲးဘးဘူးလဲၣ်, တၢ်ဒဲးဘးဘူးလဲၣ်နၤနီၤ, တၢ်တဲတဖျၢၣ်ဒုး သုဘၣ်ကနၣ်မ့ၢ်မုာ်နီၤ သုတဘၣ်လိၣ်ဟံးန့ၢ်ရ့တဂ့ၤ, တၢ်သ့ၣ်ရၢၢ်တဘၣ်ဆဲးဃာ်ဒီး အဝဲဒၣ်တၢ်ဘူၣ်တၢ်ဘါဘၣ်, ဘၣ်ဆဲးဃာ်ဘၣ်ယွၤဘၣ်သီခါဘၣ်နၤနီၤ, တၢ်တကတိၤတဖျၢၣ်ဘၣ်တဖျၢၣ် သုကနၣ်ဒီးအဘျုးအဖှိၣ်မ့ၢ်န့ၣ် သုသူလၢသုတၢ်အိၣ်မူပူၤ တနံၤအဂီၢ်တနံၤအဂီၢ်သ့လီၤ. သုကနၣ်မ့ၢ်တဘၣ်ဒီးသုတၢၤက့ၤတခီ တဘၣ်တၢ်နီတမံၤဘၣ်. တၢ်မၤတၢ်တဲတဖျၢၣ်ဒီးဟ့ၣ်ပှၤတၢ်သိၣ်လိဒီဒူၣ်ဒီထၢညါယ့လီၤနၤနီၤ. မ့မ့ၢ်လၢယကစၢ်ဂီၢ်တဂၤဒီး ဟ့ၣ်ယၤဒီးအိၣ်တဘျုးခါညါယ့, တၢ်မၤသုကနၣ်ဒီး တနီၤနီၤဟးကနၣ်တၢ်တဲယဲကနၣ်တမုာ်ဘၣ်. ဟးကနၣ်မုာ်လၢတၢ်ဂုၤတၢ်ဂၤတၢ်လီၤပျံၤတၢ်လီၤနံၤယဲန့ၣ်အိၣ်, တၢ်မၤတၢ်ဒ်တကလုာ်န့ၣ် မ့ၢ်ဘၣ်ဆိကမိၣ်တထံၣ်န့ၣ် အဘျုးအဖှိၣ်အိၣ်လီၤ. ဘၣ်မနုၤဃိလၢခံန့ၣ် ပဒံၣ်ပဖိမ့ၢ်အိၣ်န့ၣ် ပသိၣ်ပသီက့ၤ ပဟ့ၣ်က့ၤအီၤတၢ်ဒိတၢ်တဲာ်ကဘၣ်အဂီၢ်နၤနီၤ. အဃိန့ၣ် ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်န့ၣ် မ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် ကိးလၢကိးဆဲတဂၤတဖျၢၣ်တဂၤတဖျၢၣ်သ့လီၤ. မ့ၢ်တသ့မ့ၢ်တဘၣ်ဘၣ်ဒီး တဘၣ်တၢ်နီတမံၤဘၣ်, ပတမၤကိၢ်မၤဂီၤလီၤပသးဘၣ်. အဝဲသုကနၣ်တၢ်တဲတဖျၢၣ်ဒီး ဟ့ၣ်သုသုတၢ်သိၣ်လိသ့ဒ်လဲၣ်, သု comment ဖဲတၢ်ဖျါန့ၣ် ဘၣ်သးကွၢ်စ့ၢ်ဘၣ်ယဲ. အဃိတၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ယီၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.